ဟါလၢအဂ့ၤနီၤ, ဂီၤလၢအဂ့ၤ နံၤလၢအဂ့ၤ ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ, အဝဲ လါအီးကထိဘၢၣ်အသီ 30 2024 နီၤ. တနံၤညါအံၤဒုး ယပာ်လီၤယသးလၢယကတဲတၢ်ကစီၣ်ခံဘိနီၤ. တၢ်တဘိယကတဲဘၣ်ဃးလၢအမဲရကၤ ထံရူၢ်ကီၢ်သဲးအမဲရကၤတၢ်ဟူးတၢ်ဂဲၤခဲခဲအံၤနီၤ. အဝဲ တၢ်ဂ့ၢ်တၢ်ကျိၤအိၣ်အါမးစ့ၢ်ကီးနီၤ. ဘၣ်မနုၤလဲၣ် ယသးကဟဲတဲလၢမဟါတနံၤလံဒီး မၤလဲၤမၤက့ၤ ယတၢ်တကဲထီၣ်ဘၣ် ယကဟဲတဲအံၤတနံၤညါအံၤ, ဒီးလၢတၢ်ဒုးတၢ်ယၤနာ်က့န့ၣ် ပှၤမူနီၢ်ကလီၤခဲခဲအံၤမ့ၢ်နီၤ. အဃိန့ၣ် ပကတဲန့ၢ်လိာ်သးနီၤ. ဒီးမၤန့ၢ်တၢ်ကစီၣ် original link န့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူ description box န့ၣ် လဲၤကွၢ်ဝဲဒၣ်ဖဲဖဲန့ၣ်နီၤ သမူသကိးသ့ၣ်နီၤ. ပှၤလၢ တၢ်ဆိကတၢ်မိၣ်န့ၣ် လဲၤကွၢ်အီၤလၢနီၢ်ကစၢ်နီၤ. ဘၣ်မနုၤဃိလဲၣ် တၢ် I feel like ပှၤတနီၤနီၤ တဲဝဲဒၣ်လၢယကတိၤနၢ်စံၣ်နၢ်စိၤတၢ်န့ၣ်ထီဘိလီၤ. ယကတိၤတၢ်ခဲခဲအံၤမ့ၢ်နီၤ ယမ့ၢ်တအိၣ်ဒီး information လီၤတံၢ်လီၤဆဲး ယဟဲတဲတဘူၣ်ဘၣ်နီၤ. ယတဲဘူၣ် ယတဲဒူဒူဘူၣ်န့ၣ် ခီဖျိသးလၢယတၢ်ဂ့ၢ်တၢ်ကျိၤအိၣ်လီၤတံၢ်လီၤဆဲး ဒီးတဲကဒီးဝဲဒၣ်အိၣ်ဒံးတနီၤဒံး နမ့ၢ်တဲတၢ်ဂ့ၢ်တၢ်ကျိၤဘၣ်ဃးလၢ Donald Trump မ့ၢ်ဂ့ၤ Elon Musk တရၢန့ၣ် နဘၣ်ပလီၢ်နသး ဘၣ်ပလီၢ်သးကလီၤ. ပှၤပျံၤဝဲဒၣ် Donald Trump ဒီဒူၣ် ယတပျံၤဘၣ်ယဲ, ယကဘၣ်ပျံၤအလီၢ်တအိၣ်ဘၣ်. ဘၣ်မနုၤဃိလဲၣ် တၢ် Donald Trump အဝဲဆ့ဆီဒၣ်မၤပျံၤမၤဖုးတၢ်ဆူၣ်န့ၣ်ဧါ, ပှၤနီၤပျံၤဘၣ်အီၤ, ပှၤနီၤန့ၣ်လၢပျံၤအီၤအဃိလီၤ ဘၣ်လဲၤဃုထၢအီၤမဲန့ၣ်မ့ၢ်နီၤ. အိၣ် တနီၤနီၤဒုးတမ့ၢ်ဘၣ်, တနီၤဒုးစဲးအီၤနီၢ်ကီၢ်လီၤ ကအိၣ်ဝဲဒၣ်စ့ၢ်ကီး ဒီးလၢ အဝဲ တဲဝဲဒၣ်ဘၣ်လဲၤ နတၢ်ကစီၣ်န့ၣ် တဲဝဲဒၣ် နကွၢ်ထဲအဝဲမတၤလဲၣ် Democrat အတၢ်ကစီၣ်တဲဝဲဒၣ် နတလဲၤကွၢ် Republic အတၢ်ကစီၣ်ဘၣ်တဲဝဲ. ယသးလၢာ်ညါ ယမၤဒီးပှၤကညီဒူၣ် ယတၢ်ဘှံးယသး ယတဲသု ယဟ့ၣ်လီၤ information န့ၣ် ယဟ့ၣ်လီၤဒ်သိးလၢ ပှၤကကနၣ်ဘၣ်ဝဲဒၣ် ပှၤကစၢ်ကက့ၤပျ့ၤထံနီၤဖးက့ၤဝဲဒၣ်လီၤ. တမ့ၢ်ယဟဲဃုတၢ်အ့ၣ်လိာ်နီၣ်လိၣ်ဘၣ်နီၤ. ဒီးလၢယကွၢ်ဝဲဒၣ်တၢ်ကစီၣ်န့ၣ် မ့ၢ်မတၤဒု channel မတၤဒု channel ဒီဒူၣ်ဒီထၢနီၤ ကိးထီၣ်တမုာ်လၢၤဘၣ်. ဒီးလၢ သတင်းစာ နာ်က့န့ၣ်နီၤ မ့ၢ် Los Angeles, Los Angeles, LA တၢ်ကစီၣ် ဒီး အယဲ Washington Post, Wall Street Journal ဒီဒူၣ်ဒီထၢ AP နီၤ ဒီဒူၣ်ဒီထၢတၢ်ကစီၣ်သ့ၣ်တဖၣ်န့ၣ်န့ၣ် ဒီးအိၣ်ဘၣ်ယၤတၢ်တရၢန့ၣ်လီၤမၢ်နီၤ. မ့ၢ်လဲၤကွၢ်လၢဒ်သိးလၢအဝဲဒၣ် TV channel ဒီးမ့ၢ် CNN, ABC, NBC မတၤလီၤသ့ၣ်ညါဒီဒူၣ်ဒီထၢ ဘၣ်ယၤယတထံၣ်မး အဝဲသ့ၣ်ကွဲးလီၤဆီဝဲဒၣ် အဝဲအံၤန့ၣ် Democrat တၢ်ကစီၣ်, အဝဲန့ၣ် Republic တၢ်ကစီၣ်. အဃိန့ၣ် ပှၤကညီဒူၣ် ယမၤမၤတၢ်ဘှံးယသးလီၤကၠီလၢယတဲတဲဒၣ်ဒီးအဝဲသ့ၣ် အဝဲတမၤန့ၢ်တၢ်ဂ့ၢ်တၢ်ကျိၤဘၣ်, တကၠီၣ်မဲာ်တကၠီၣ်နါ တအိးထီၣ်အနၢ် တအိးထီၣ်အမဲာ်ချံဘၣ်နီၤ. ဒီးယတဲတၢ်ကစီၣ်န့ၣ် ပှၤကနၣ်န့ၣ် အိၣ်ပှၤကညီလီၤ. ဒီးဘၣ်မနုၤဃိလဲၣ် ယသးအိၣ်ဟဲရှဲန့ၢ်ဝဲဒၣ် ပဒီပုၢ်ဝဲၢ်ဒီးပမိၢ်ပပၢ်အိၣ်ဒီဒူၣ်လၢအတယာ်တၢ်ခိၣ် ယၤတၢ်မဲတဘၣ်. ဘၣ်မနုၤဃိလဲၣ် ပှၤတဲန့ၢ်အီၤအဝဲသ့ၣ်လီၤတံၢ်လီၤဆဲးတအိၣ်ဘၣ်နီၤ. ပှၤတဲန့ၢ်အီၤလီၤတံၢ်လီၤဆဲးတအိၣ်ဘၣ် ဒီးအဝဲသ့ၣ်န့ၣ် နၢ်ဟူလၢ အ့ ကဲအံၤ ပှၤမ့ၢ် pro န့ၢ်အီၤကလံၤ ယကမၤကဲအံၤ ယကမၤကဲအံၤ မနုၤအမတၤ နၢ်ဟူဝဲခဲလၢာ်နီၤ. တၢ်ဂ့ၢ်တၢ်ကျိၤအနီၢ်အကီၢ်ဒီးလၢ တၢ်မၤအသးလၢတၢ်ကွဲးနီၣ်ကွဲးဃါပူၤန့ၣ် အိၣ်တ့ၢ်အသးလၢတၢ်ကစီၣ်ပူၤနီၤ အတသ့ၣ်ညါဝဲနီၤ. တၢ်လဲၤဖးလၢကလီၤဝါဒီးနၢ်ပၢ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 ၢ် လဲၤဖးလၢပယီၤဒီးနၢ်ပၢၢ်ပၢၢ်ပၢၢ် မ့ၢ်ဧါ လ့ကုကုလ့ကုကုဒီးကွၢ်ဝဲလၢပှၤမ့ၢ်တဲနီၣ်ဒီး ပှၤခံအိၣ်တဒူၣ်ဒံး သနာ်က့လၢတၢ်ဖံးတၢ်မၤအနီၢ်ကီၢ်လၢအမိၢ်လံၤမိၢ်ပှၢ်ကဲထီၣ်န့ၣ် ပဘၣ်လဲၤဃုသ့ၣ်ညါအိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလီၤ. ပှၤဖိသၣ်လၢဒိၣ်ထီၣ်လၢအဝဲဒၣ် ခဲခဲအံၤ ဟဲအိၣ်ဖျဲၣ်လီၤဒိၣ်ထီၣ်မ့ၢ်ဂ့ၤ ဟဲဒိၣ်ထီၣ်ဖဲန့ၣ် အဝဲသ့ၣ်နၢ်ပၢၢ်တၢ်လီၤ. အတတဲတၢ်ဂ့ၢ်တရၢအံၤဘၣ်နီၤ. အတတဲအါလိာ်သးလၢမ့ၢ် Donald Trump မ့ၢ် Harry အတတဲအါလိာ်သးဘၣ်နီၤ. အဝဲသ့ၣ်သ့ၣ်ညါဝဲ ပှၤတဒူၣ်အံၤမၤတၢ်ကဲလဲၣ် ပှၤတဒူၣ်လဲၣ်. အဃိန့ၣ် လၢအ situation အတၢ်လိၣ်ဘၣ်ဖီခိၣ်ဒီး အဝဲသ့ၣ်ကလဲၤယွ့ဝဲဒၣ်လၢပှၤလၢအကဲလီၤ. ဒီးလၢပှၤကညီအိၣ်တဒူၣ်ခဲခဲန့ၣ်မ့ၢ်နီၤ ကတၢထီၣ်ကတၢလီၤ ဘုးဘှါအီထီၣ်အီထီၣ်ခိၣ်အီထီၣ်လၢ် ယသးလၢနီၤ ဟဲဃုတၢ်အ့ၣ်လိာ်ဒီးယၤ ယလီၤဘှံးဒိၣ်မး. ဘၣ်ဆၣ်သနာ်က့ဒီး ယမ့ၢ်တတဲဘၣ်ဒီးအဝဲ လီၤဂာ်လၢ ပှၤတနီၤန့ၣ် အဲၣ်ဒိးသ့ၣ်ညါဝဲဒၣ်အဃိန့ၣ် ယဟဲတဲနီၤ. ပှၤလၢကနၣ်မ့ၢ်တမုာ်ဝဲဒၣ်န့ၣ် လိၣ်ကနၣ်ဘၣ် မၤလၢာ်အီၤတၢ်ဆၢကတီၢ်တဂ့ၤ. ဘၣ်ဆၣ်သနာ်က့ information လၢယ share န့ၣ်နီၤ မ့ၢ်တၢ်ကစီၣ်ကွဲးဖျါဝဲဒၣ်လီၤတံၢ်လီၤဆဲးလီၤ. ဒီးတၢ်ကစီၣ်တရၢန့ၣ် တၢ်ကစီၣ်တရၢန့ၣ် အတမ့ၢ်တၢ်ကစီၣ်မ့ၢ်ဘူးကီၤသဒ့ဒ်သိးပှၤကညီ အီၣ်ဘျုးအီၣ်တၢ်ဒီးအီၣ်သံးမူၤတဲတၢ်ဘၣ်မ့ၢ်နီၤ. တဲဝဲတၢ်မူးမူးနီၢ်နီၢ်လီၤတံၢ်လီၤဆဲးနီၤ. ဒီးဘၣ်တၢ်ပာ်ပနီၣ်အီၤလၢတၢ်ကွဲးနီၣ်ကွဲးဃါလၢဟီၣ်ခိၣ်ချၢဒီတဖျၢၣ်လၢတၢ်ကစီၣ်အပူၤလီၤတံၢ်လီၤဆဲးန့ၣ်လီၤ. နက့ၤဃုဖဲန့ၣ်အိၣ်ဖဲန့ၣ်လီၤ တဒံကတကဒံကဒါတလီၤမၢ်ဘၣ်နီၤ. တမ့ၢ်ပှၤအူပရိကလံၤလၢကလံၤကျါဘၣ်နီၤ. ဒီးဖဲဖဲန့ၣ် ယကဒုးနဲၣ်သုဝဲဒၣ်ဖဲမဟါကအု အဝဲ တၢ်လဲၣ် ပှၤကဲဝဲဒၣ်ဟးသၣ်မံသးအိၣ်တဂၤမ့ၢ်နီၤ. အဝဲလၢအကျိၤအကျဲဟီဒုဒီး အဝဲလဲၤဆှၢထီၣ်ဝဲဒၣ်လၢ Trump estate ခိၣ်မ့ၢ်နီၤ. ဘၣ်မနုၤဃိလဲၣ် ခဲခဲန့ၣ် တၢ်ဆၢကတီၢ်ဘူးဒီး ပှၤဒၣ်အိၣ်တ့ၢ် 6 သီလီၤနီၤ. ပွဲကၠါမး ဒီးအဝဲဒၣ် drama သ့ၣ်တဖၣ်န့ၣ်အါမး. အဃိန့ၣ် ပှၤလၢကနၣ်တၢ်န့ၣ်ဒီး လဲၤကနၣ်က့ၤအီၤဒီး ပဲာ်ထံနီၤဖးက့ၤအီၤ တၢ်ကြၢးဖဲလဲၣ် တၢ်တကြၢးဖဲလဲၣ် တၢ်ဘၣ်ဖဲလဲၣ် တဘၣ်ဖဲလဲၣ်မ့ၢ်ဧါ. အဃိသတးန့ၣ်ဒီး ဖဲဖဲအံၤန့ၣ် ယကဒုးနဲၣ်သုဝဲဒၣ်ဟးသၣ်မံသး အဝဲကတိၤ တၢ်ကတိၤ ဖဲလၢအဝဲ တၢ်ကတိၤလီၤဝဲဒၣ်လၢ state ခိၣ်ဖဲလၢပှၤမၤဝဲဒၣ် စံယိယဲအဆၢကတီၢ်ဖဲန့ၣ်မ့ၢ်နီၤ. ဒီးအဝဲတဲတၢ်မနုၤလဲၣ်, ဒီး Donald Trump ဟဲဖံးဘၣ်က့ၤဝဲဒၣ်ကဲလဲၣ်, ဒီးအဝဲပှၤအတဲဝဲဒၣ်ပှၤတရၢန့ၣ် တူၢ်ဘၣ်တၢ်ကဲလဲၣ်န့ၣ် ပကဒုးနဲၣ်လိာ်သးလၢ information စှၤကီးနီၤ, ဒ်သိးယတဲန့ၣ်, ဒီးတလိၣ်ဟဲတဲယၤလၢ နလဲၤကွၢ် Republican တၢ်ကစီၣ် Democrat တၢ်ကစီၣ်ဘၣ်နီၤ, တၢ်ကစီၣ်န့ၣ် အတအိၣ် Republican, Democrat Republican တအိၣ်ဘၣ်, တၢ်ကစီၣ်သ့ၣ်တဖၣ်န့ၣ် ယတနၢ်ဟူအမံၤသၣ်နီတဘျီဘၣ်. တၢ်မ့ၢ်သးလၢတၢ်ကစီၣ်တနီၤနီၤန့ၣ် အဝဲတဲတၢ်ကစီၣ်န့ၣ် အဒ့ခံဝဲဒၣ်လၢတကပၤ ဘၣ်မနုၤအဃိလဲၣ် အဝဲ support ဝဲဒၣ် မ့ၢ်ဧါ, တၢ်ကစီၣ်လၢအဝဲမ့ၢ် support ဝဲဒၣ် Republican ဒီး အဝဲက support ဒီးကတဲဂ့ၤဝဲဒၣ် Republican လဲၤလိလီၤ. ဒ်န့ၣ်အသိးလီၤ တၢ်ကစီၣ်လၢအဝဲမ့ၢ်အိၣ်ဝဲဒၣ်လၢ ပကတဲလဲၣ် အိၣ်ဝဲဒၣ်လၢ Democrat တခီပၤဒီး အဝဲကတဲဂ့ၤဝဲဒၣ် Democrat လဲၤလီၤဒီး အဝဲကတဲအၢဝဲဒၣ်ထဲ Donald Trump လီၤ. အဝဲန့ၣ်န့ၣ် ဟီဒုန့ၣ် တၢ်လၢအမၤသးနီၢ်မၢၤလီၤ. တၢ်လၢအမၤသးနီၢ်မၢၤလၢ ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် အဝဲသ့ၣ်အဂီၢ်လီၤ. ဒီးအဝဲသ့ၣ်န့ၣ်အိၣ်ဒီးအတၢ်ခွဲးတၢ်ယာ် ပကတဲတ့ၢ်မးလၢ ပှၤလၢအကဲဝဲဒၣ်တၢ်ကစီၣ် owner နီၤ ပစံးတၢ်အဒိဒ်သိးလၢ Wall Street Journal နီၤ အဝဲ owner န့ၣ် ကြေညာလီၤဝဲဒၣ်လံ ခဲခဲ ပကတဲလိာ်သးဟဲကအု ဒီးအဃိန့ၣ်ဒီး အဝဲသ့ၣ်န့ၣ် ခီဖျိလၢကဲ owner အဃိန့ၣ် ယကပတြၢၤမတၤတဂၤလဲၣ် ယကအိၣ်ဒီးမတၤတဂၤလဲၣ်န့ၣ် အိၣ်ဒီးတၢ်ခွဲးတၢ်ယာ်လီၤ. ဒီးဒ်သိးခဲခဲကီၢ်အမဲရကၤန့ၣ်က့န့ၣ်နီၤ အန့ၣ်ဂၤ Trump အန့ၣ်ဂၤ Harris န့ၣ် အအိၣ်ဒီးအနီၢ်ကစၢ်တၢ်ခွဲးတၢ်ယာ်ဒၣ်ဝဲလီၤ. တလိၣ်ဘၣ်တဲလၢ န Trump အဝဲဒၣ်န Trump န့ၣ် ယကဲအံၤတဂ့ၤဘၣ် အဝဲဒၣ် န Harris န့ၣ်တဂ့ၤဘၣ်ကဲန့ၣ်မ့ၢ်ဘၣ်နီၤ. ဒီးဘၣ်ဆၣ်န့ၣ် တၢ်လၢအမၤသးခဲခဲန့ၣ် အမၤဝဲဒၣ် drama သ့ၣ်တဖၣ်န့ၣ်ဒီး လၢအမၤညီနုၢ်အသး ဒီးအဝဲမ့ၢ်တၢ်လၢအနီၢ်မၢၤလၢပှၤတဂၤတဂၤကအိၣ်ဒီးပှၤဖဲလဲၣ်တပၤလဲၣ်မ့ၢ်နီၤ တဲတဘၢဘၢလံ နၢ်ပၢၢ်ပၢၢ်သ့ၣ်ညါဘၣ်နီၤ. ဒီးဖဲဖဲန့ၣ် ယကတဲဆိဝဲဒၣ်လၢဘၣ်ဃးဝဲဒၣ်လၢ တၢ်ကစီၣ်သန့နီၤ အိၣ်ဝဲဒၣ်တဂၤခါဖဲဖဲအံၤနီၤ အကဲဝဲဒၣ်လၢ Wall Street Journal နီၤ. တၢ်လၢ Wall Street Journal န့ၣ် ယတဲမဟါဝံၤလံနီၤ အဝဲတဲဝဲဒၣ်တၢ်ဂ့ၢ် အကွဲးဖျါဝဲဒၣ်တၢ်ဂ့ၢ်လၢ အဘၣ်ဃးဝဲဒၣ်လၢ မတၤလဲၣ် Elon Musk လဲၤကတိၤခူသူၣ်တၢ်ဒီး Russia လၢအဝဲဒၣ်တရူးမၢဝဲဒၣ် Russia ပျဲလီၤဝဲဒၣ် Russia လၢမၢတဲဝဲဒၣ် Elon Musk န့ၣ် လၢပတုာ်ဟ့ၣ်ဝဲဒၣ် Taiwan လၢအ Starlink သ့ၣ်တဖၣ်န့ၣ်မ့ၢ်နီၤ. ဒီးတၢ်ဂုၤအဂၤသ့ၣ်တဖၣ်လၢယတဲမဟါန့ၣ်န့ၣ် ဒီးဖဲဖဲန့ၣ် ပှၤတဲဝဲဒၣ်နဘၣ်ပလီၢ်သးတၢ်တိၤ ယတလိၣ်ဘၣ်ပလီၢ်သးဘၣ် ယမၤန့ၢ် information လၢပှဲၤလီၤ ယအိၣ်ဒီး self confidence လၢလီၤတံၢ်လီၤဆဲးလၢယတဲန့ၣ်တကမၣ်ဘၣ် အဘၣ်လီၤ. ဘၣ်မနုၤအဃိလဲၣ် တၢ်ယပာ်လီၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢယ video အဖီလာ်န့ၣ် အိၣ်ဝဲဒၣ်ဖဲန့ၣ်လီၤ နမ့ၢ်လဲၤကွၢ်န့ၣ်မ့ၢ်နီၤ. ယမ့ၢ်အဝဲဒၣ်ယတတဲဘၣ်မ့ၢ်တဲနၢ်တၢ်ဘၣ် ဒီးဖဲဖဲန့ၣ်န့ၣ် အဝဲ Wall Street Journal နီၤ န့ၣ်အကစၢ်န့ၣ်မတၤလဲၣ်သုသ့ၣ်ညါ တၢ်လၢ Wall Street Journal အကစၢ်န့ၣ် အကဲဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်န့ၣ်လၢ အဝဲသ့ၣ်န့ၣ် ခဲခဲန့ၣ် တ endorse ဝဲဒၣ် ပမ့ၢ်တ endorse န့ၣ် ပှၤနီတဂၤလၢၤဘၣ် အဝဲတအါပ့ၤဝဲဒၣ်ဒီးတအိၣ်ဝဲဒၣ်ဃူဝဲဒၣ်နီတဂၤလၢၤဘၣ် လၢ မ့ၢ် အါပ့ၤဝဲဒၣ် Harris လီၤ အါပ့ၤဝဲဒၣ် Trump လီၤ အဝဲတမၤလၢၤဘၣ် ခဲခဲအံၤမ့ၢ်နီၤ. ဒီးဖဲဖဲန့ၣ် တမ့ၢ်ဝဲဒၣ်ထဲ Wall Street Journal ဘၣ် အကဲဝဲဒၣ် Wall Street Journal မ့ၢ်ဂ့ၤ Washington Post မ့ၢ်ဂ့ၤ ဒီးအဝဲဒၣ် Los Angeles Times တၢ်ကစီၣ်မ့ၢ်ဂ့ၤန့ၣ် အဝဲသ့ၣ်ဖဲမဟါတနံၤန့ၣ် ကြေညာလီၤဝဲဒၣ်လံ လၢအဝဲသ့ၣ်န့ၣ် တမၤစၢၤပှၤနီတဂၤလၢၤဘၣ် တအါပ့ၤပှၤနီတဂၤလၢၤဘၣ် ကိးဘျီကိးဘျီန့ၣ် အဝဲသ့ၣ်န့ၣ်န့ၣ် ပှၤတရၢအံၤန့ၣ် ကိးဘျီကိးဘျီန့ၣ် အဝဲသ့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ Democrat ဘၣ်ဆၣ်သနာ်က့ဒီး အဝဲဒၣ်န့ၣ် တဘျီညါအံၤန့ၣ် တမၤဃုာ်ဝဲနီတဂၤလၢၤဘၣ် နီတပၤလၢၤဘၣ် တဟ့ၣ်ဂံၢ်ဘါ တ endorse ဝဲဒၣ်နီတပၤလၢၤဘၣ်မ့ၢ်နီၤ အိၣ်ဝဲဒၣ်န့ၣ်လီၤ. ဖဲဖဲန့ၣ်န့ၣ် အဝဲဒၣ် ဖဲဖဲန့ၣ်ဒီး အမဲရကၤသဒ့စးသ့ၣ်တဖၣ်အံၤမ့ၢ်နီၤ ပာ်ဖျါထီၣ်ဝဲဒၣ်လံလၢတၢ်ဂ့ၢ်သ့ၣ်တဖၣ်အံၤ လၢအဝဲသ့ၣ်န့ၣ် တအိၣ်ဃူဝဲဒၣ်ပှၤနီတဂၤနီတပၤလၢၤဘၣ် တ post လီၤဝဲဒၣ် တသူအီၣ်ဝဲဒၣ် တၢ်ရ့မဲတဘျီညါအံၤလၢ ကန့ၢ် ကကွဲန့ၢ်လွဲန့ၢ်စၢၤဝဲဒၣ်တၢ်အမဲသ့ၣ်တဖၣ်လၢ ပှၤတဖုတဖုအဂီၢ်နီတဂၤလၢၤဘၣ်န့ၣ်လီၤ. ဖဲဖဲန့ၣ်န့ၣ် ဒီး အဝဲန့ၣ်န့ၣ် ပနၢ်ဟူဘၣ်ဝဲဒၣ်လၢတၢ်ကစီၣ်သ့ၣ်တဖၣ်အံၤပာ်ဖျါဝဲဒၣ်န့ၣ်လီၤ. အဝဲ ဒီးဖဲမ့ၢ်ကအု ယတဲဝဲဒၣ် ယကတဲဝဲဒၣ်ဘၣ်ဃးလၢအီၤ တၢ်ပိာ်ခွါတဂၤအံၤမ့ၢ်အမံၤဝဲဒၣ်လၢ Tony, Tony မတၤလဲၣ် Tony Trip, Tony Tipric ဟါနီၤ တၢ်ပိာ်ခွါတဂၤအံၤ ကနၣ်အဝဲတဲတၢ်စဲးဖိ I don't know if you guys know this, but there's literally a floating island of gar-, I don't know if you guys know this, but there's literally a floating island of garbage in the middle of the ocean right now. Yeah. I think it's called Puerto Rico. And these Latinos, they love making babies too. Just know that. It's about us. When he was there 15, 20 years ago, he had a golf court. He had hotels over there. He lost everything, and now he's, you know, bashing us and talking bad about us. We're part of the United States. We are Americans. Yeah, so sad about that. I don't like that. They say that to Puerto Rico. They're doing the best too, but I have no idea who he is. Somebody said there was a comedian that joked about Puerto Rico or something, and I have no idea who it was. Never saw him, never heard of him, and don't want to hear of him. But I have no idea. It's nobody's fault. But somebody said some bad things. Now, what they've done is taken somebody that has nothing to do with the party, has nothing to do with us, said something, and they try and make a big deal. Okay, okay နီၤ အဝဲန့ၣ်န့ၣ် ပနၢ်ဟူလံနီၤ ဒီးပကတဲတစဲးတမှဲး ပှၤလၢနၢ်ပၢၢ်ကီၤလၤဝါကျါဒီး နၢ်ပၢၢ်လၢလိၣ်ဘၣ်တဘၣ် ပှၤလၢအ follow ဝဲဒၣ်ကီၤလၤဝါတၢ်ကစီၣ်ကျါဒီး သုကထံၣ်စ့ၢ်ကီးဝဲဒၣ်လံနီၤ. ဖဲဖဲန့ၣ်န့ၣ် အဝဲ joke about the Puerto Rico နီၤ. Puerto Rico န့ၣ် ကဲဝဲဒၣ်ကီးတဘ့ၣ်လၢအိၣ်ဝဲဒၣ်လၢအမဲရကၤပီၣ်လဲၣ်အပူၤဖဲန့ၣ်, ဒီးဖဲဖဲန့ၣ် ဖဲမုၢ်ကနကထံၣ်ဝဲဒၣ် အဝဲဒၣ် Tony တဂၤန့ၣ်နီၤ အဝဲ joke ဝဲဒၣ် ယဆိကမိၣ်လၢတၢ်တခါအံၤ ပတကြၢး joke ဘၣ်မ့ၢ်နီၤ. ဖဲလၢနမၤဝဲဒၣ်တၢ်ဃုတၢ အဖၢမုၢ်လၢနလီၤဃ့မဲလီၤဆွဲၣ်မဲစံယိယဲဆၢကတီၢ်န့ၣ် နလဲၤကတိၤတၢ်ကတိၤကဲ အဝဲကဘၣ်ဒိစ့ၢ်ကီးဝဲဒၣ်နမးမ့ၢ်နီၤ. အနီၢ်ကီၢ်န့ၣ် အဝဲသ့ၣ်န့ၣ် ကတိၤဝဲဒၣ်တၢ်ကတိၤလၢအမၤလီၤဖးတၢ် အဒုးသးဟ့ဝဲဒၣ်ပှၤတဂၤတဂၤဘၢၣ်စၢၤန့ၣ် ဖးရၤညါ လၢအကန့ၢ်ဝဲဒၣ်မဲအဂီၢ်မး. အဃိန့ၣ်န့ၣ် ထံဖိကီၢ်ဖိလၢမ့ၢ်တပာ်သူၣ်ပာ်သးဘၣ်န့ၣ် အ့ၣ်လိာ်တိၢ်လိာ်သး သးဟ့လိာ်အသး လၢမနုၤမတၤ တနီၤနီၤန့ၣ် ပျံၤဘၣ်က့ၤဝဲဒၣ် Donald Trump အဃိဒီး ဘၣ်လဲၤယွ့ဝဲဒၣ် Donald Trump အိၣ်က့ၤ တၢ်ဒ်အံၤန့ၣ် လၢအမဲရကၤပူၤန့ၣ် အဝဲဒၣ်တမၤသးကြီကြီစ့ၢ်ကီးဘၣ်. ဒီးတၢ် ပကတဲလဲၣ် နက့ၤကွၢ်လၢ Democrat တခီပၤန့ၣ် အဟူးဂဲၤဝဲဒၣ်န့ၣ် အဝဲသ့ၣ်လီၤဆွဲၣ်မဲဒၣ်ကယၢၤနီၤ ကတိၤ, ဘၣ်ဆၣ်လၢကတိၤတၢ်ယါယါရဲၣ်ရဲၣ်စဲးစဲး ဒ်သိးလၢတၢ်ကွၢ်တလီၤတၢ် မၤတၢ်ဒူၣ်တၢ်ဆၢတၢ်သဲးဖးသ့ၣ်တဖၣ်န့ၣ် ထဲန့ၣ်ညါဘၣ်, တထဲန့ၣ်ညါဘၣ်. အဃိသတးန့ၣ်ဒီး ဖဲမုၢ်ကအု Tony တဂၤန့ၣ် တဲဝဲဒၣ် လၢကီၢ်အမဲရကၤန့ၣ်နီၤ အိၣ်ဝဲဒၣ်ဒီးတၢ်တဃာ်တပူၤမ့ၢ်နီၤ, ပကတဲတ့ၢ်မးလၢကီးတဖျၢၣ် အကဲတၢ်တဃာ်ကီးတဖျၢၣ် ဖဲလၢအမဲရကၤပီၣ်လဲၣ်န့ၣ် ဘီဒုဒီးအကဲဝဲဒၣ်မတၤလီၤ တဲဝဲဒၣ်သုသ့ၣ်ညါ, သးဆိကမိၣ် Puerto Rico ဒီးအကဲ Puerto Rico မ့ၢ်နီၤ, တၢ်လၢ Puerto Rico ဒီးအကဲဝဲဒၣ်မတၤလဲၣ်, ပှၤလါတ့အစးဟီ မတၤလဲၣ် အိၣ်ဝဲဒၣ်လၢကီၢ်အမဲရကၤမ့ၢ် ဖဲမုၢ်ကအု တၢ်မုၢ်ပှၢ်တဂၤခံဂၤ ပှၤလဲၤသံကွၢ်အဝဲတဲဝဲမ့ၢ်နီၤ, အဝဲသ့ၣ်တူၢ်ဘၣ်ဝဲတမုာ်ဘၣ်နီၤ, အဝဲသ့ၣ်တဲဝဲဒၣ်လၢ we are a part of America နီၤ, we are America နီၤ, ဒီးနတဲက့ၤန့ၣ် တကနၣ်မုာ်ဝဲမ့ၢ်ဧါ, လဲၤတဲလၢ နမ့ၢ်လဲၤတဲလၢကီးတဖျၢၣ်ဒီး ကိးညါလဲၤတဲတၢ်တဃာ်ကီးတဖျၢၣ်ထီၣ်ဖီလၢပီၣ်လဲၣ် ခၢၣ်သးဘျီဒုဒီး ပှၤတူၢ်ဘၣ်တမုာ်က့ဘၣ်, ဒီးလၢအပူၤကွံာ်န့ၣ်နီၤ ပတဲတ့ၢ်မးလၢပှၤအစးဝဲဒၣ်လၢလါတ့သ့ၣ်တဖၣ်န့ၣ်နီၤ, ပတဲတ့ၢ်မးလၢ Puerto Rico သ့ၣ်တဖၣ်န့ၣ် အပူၤကွံာ်န့ၣ် အဝဲသ့ၣ်တန့ၢ်ဘၣ်တၢ်ခွဲးတၢ်ယာ်လၢကမၤတၢ်ဃုထၢဘၣ်, ကဘၣ်လဲၤယွ့မဲဘၣ်မ့ၢ်နီၤ, ဘၣ်ဆၣ်သနာ်က့ဒီး ခဲခဲန့ၣ်ဒီး အဝဲသ့ၣ်န့ၣ် အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢ ဒီးလဲၤဆွံဘၣ်မဲမ့ၢ်နီၤ, ပအဲၣ်ဒိးတဲန့ၣ် လဲၤဆွံဘၣ်မဲလံ, ဒီး အဝဲဒၣ် ခဲခဲန့ၣ်နီၤ ထဲဒၣ်လၢပှၤ ပကတဲတ့ၢ်မးလၢ ပှၤလၢ Puerto Rico သ့ၣ်တဖၣ်န့ၣ်နီၤ တစှၤန့ၢ်ဝဲဒၣ်အဂၤယဲၢ်ကကွဲၢ်ဘၣ်န့ၣ် န့ၢ်ဘၣ်တၢ်ခွဲးတၢ်ယာ်လၢဒီးယွ့ဘၣ်မဲ, အဃိန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢ နကလဲၤမၤဝဲဒၣ်စံယိယဲဆၢကတီၢ် နကတိၤတၢ်န့ၣ် ကဘၣ်မ့ၢ်လၢပှၤကနၣ်မုာ်က့မ့ၢ်နီၤ, ဒီးအဝဲသ့ၣ် လဲၤလၢကီၤလၤသူကျါတဲတမျိုး, လဲၤလၢယူကျါတဲတမျိုး, လဲၤလၢအဝဲဒၣ်ကီၤလၤဝါကျါတဲတမျိုး, ဒီးတဲဝဲဒၣ်ဒ်သိးလၢကန့ၢ်မဲ, ဘၣ်ဆၣ်သနာ်က့ဒီး နကတဲဖဲလဲၣ်တဲတဲန့ၣ် ဟဲလီၤတၢ်ကစီၣ်ပူၤ, နကလဲၤလၢပှၤကီၤလၤဝါကျါ နကတဲလၢကီၤလၤသူဒူၣ်ကဲအံၤကဲန့ၣ် ပှၤသူဖံးတမ့ၢ်ကီၤလၤသူဝဲတဲမ့ၢ်နီၤ, ပှၤ brown ပှၤ Asia ရဲၣ်န့ၣ်ဒ်န့ၣ် ပှၤကနၣ်ကၠိလၢယံၤ ပှၤသ့ၣ်ညါဝဲက့ၤမ့ၢ်နီၤ, ဒီး လၢတၢ်ဂ့ၢ်ကဲကဲန့ၣ်အဃိန့ၣ်နီၤ ပတဲန့ၣ်ဘၣ်လၢ လါတ့အစး ပှၤ Puerto Rico သ့ၣ်တဖၣ်န့ၣ် တူၢ်ဘၣ်ဝဲတမုာ်ဘၣ်ဒီး အန့ၣ်န့ၣ် အဝဲဒ်သိးလၢပၣ်ဃုာ်စ့ၢ်ကီးဝဲဒၣ်တၢ်ဆိကမိၣ်စ့ၢ်ပှၤပိာ်မုၣ် အဝဲဒၣ်တၢ်မၤမဲာ်ဆှးပှၤပိာ်မုၣ်စ့ၢ်ကီး တဲဝဲဒၣ် they are love making babies တဲဝဲဒၣ် နကနၣ်ဝဲမ့ၢ်နီၤ, they are love making babies နီၤ, အဃိသတးန့ၣ်ဒီး ပှၤလၢအတူၢ်ဘၣ်တၢ်တရၢဒီးတူၢ်ဘၣ်ဝဲတမုာ်ဘၣ်န့ၣ်မ့ၢ်နီၤ, ဒီးဖဲဖဲန့ၣ် အဝဲတၢ်ကဲထီၣ်သးကဲကဲဝံၤလီၢ်ခံလီၤ Donald Trump မၤဝဲကဲလဲၣ် ဖဲမုၢ်ကအု တၢ်ဂီၤမူတခါသုထံၣ်ယၤ Donald Trump တဲဝဲတၢ်မနုၤလဲၣ်န့ၣ် တဲဝဲဒၣ်လၢ ဘၣ်ဃးလၢတၢ်ဂ့ၢ်တၢ်ကျိၤဟဲ သးသ့ၣ်ညါဘၣ် သးသ့ၣ်ညါထွဲဘၣ်ဒီး မုၢ်ကအု Tony နီၤ ပှၤပိာ်ခွါတဲဒၣ်တဂၤန့ၣ် ပတဲတ့ၢ်မးလၢဟးသၣ်မ့ၢ်သးန့ၣ် သးတသ့ၣ်ညါအီၤနီတဘျီဘၣ် သးတထံၣ်ဘီနီတဘျီ သးတကျၢၤအီၤဘၣ်မ့ၢ်နီၤ တဲဝဲဒၣ်, ဒီးအဃိန့ၣ် အဝဲကဲလဲၤပၣ်ဃုာ်ပၣ်ဂီၢ်ဒ်သိးလၢကမၤဟးဂီၤဝဲဒၣ် ပကတဲကလဲၣ် မဲသ့ၣ်တၢ်ဖးသ့ၣ် ဒုးအိၣ်ထီၣ်ဝဲဒၣ်မနုၤဒီး သးတသ့ၣ်ညါထွဲတၢ်နီတမံၤဘၣ်နီၤ, အဃိသတးန့ၣ်ဒီး သ့ၣ်ညါဘၣ်နီၤ Trump ဒုးတဲဝဲဒၣ်ကဲကဲန့ၣ်မ့ၢ်နီၤ, အဝဲသ့ၣ်ညါထွဲသ့ၣ်ညါထွဲတကျၢၤဘၣ် တုၤလၢတၢ်ကဲထီၣ်သးဝံၤမး အဝဲပှၤလဲၤတဲအီၤမးတဲသးတသ့ၣ်ညါထွဲတၢ်နီတမံၤဘၣ် အန့ၣ်ကလဲၤဆၢထၢၣ်လၢ state ခိၣ် ဒီး state တဘ့ၣ်န့ၣ် အမဲာ်ညါန့ၣ် ကွဲးလီၤသးလၢ Trump လီၤမ့ၢ်နီၤ, အဝဲန့ၣ်န့ၣ် ကစၢ်က့ၤပဲာ်ထံနီၤဖးက့ၤအီၤနီၤ တၢ်ကတိၤသ့ၣ်တဖၣ်န့ၣ်န့ၣ် မ့ၢ်ကြၢးကတိၤဧါတကတိၤဧါနီၤ ဒီး ပှၤ Puerto Rico သ့ၣ်တဖၣ်န့ၣ်န့ၣ်ဒီး မ့ၢ်ဝဲဒၣ် make that a part of America လီၤမ့ၢ်နီၤ, အန့ၣ်တခါ ဒီးခဲခဲန့ၣ် ပကတဲန့ၢ်လိာ်သးလၢ ဘၣ်ဃးဝဲဒၣ်လၢ တၢ်ပူထီၣ်လီထီၣ် terrorist မ့ၢ် တၢ်မနုၤဧါ တၢ်မတၤ စးဒးပၠးသ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ် လၢကီၢ်အမဲရကၤပူၤသ့သ့န့ၣ်လီၤ. အဃိသတးန့ၣ် ပှၤအမဲရကၤထံဖိကီၢ်ဖိ တဂၤလၢ်လၢ်န့ၣ် သုဘၣ် ready သုသးဝဲဒၣ်လၢ တၢ်ဒ်အံၤမ့ၢ်အိၣ်ထီၣ်န့ၣ် သုကဘၣ်ကွၢ်ဆၢၣ်မဲာ်ကဲလဲၣ်န့ၣ်လီၤ. ပှၤလၢအကျိၣ်အိၣ်စ့အိၣ်တနီၤနီၤန့ၣ် အဝဲသ့ၣ်ထီထီၣ်ဝဲဒၣ် အဟံၣ်ကပၤဒီးမၢ်န့ၣ်လၢ မၢ်လၢပှၤခးကျိချံတဖျိဘၣ်တရၢန့ၣ်မ့ၢ်နီၤ ပှၤလဲၤတီၢ်ဒီး အတသ့ၣ်ဖးညီညီဘၣ် တမ့ၢ်မၢ်မုၢ်ဆ့ၣ်မုၢ်ဂီၤဘၣ်မ့ၢ်နီၤ မၢ်မုၢ်ဆ့ၣ်မုၢ်ဂီၤန့ၣ် လဲၤယီၢ်ဒီးလီၤပှီၤ လဲၤတီၢ်လီၤပှီၤနခးတဖျိ ပှၤလၢအကျိၣ်အိၣ်စ့အိၣ်တနီၤနီၤန့ၣ် အဝဲသ့ၣ်န့ၣ် စးထီၣ်ထီထီၣ်ဝဲဒၣ်အကါမၢ် ကါမၢ်ဝဲန့ၣ် sorry အဟံၣ်အမၢ်သ့ၣ်တဖၣ်န့ၣ်လၢ အမၤမၤလံန့ၣ်လီၤ. ဘၣ်မနုၤဃိလဲၣ် ဘၣ်ယိၣ်ဝဲဒၣ်လၢတၢ်ဒ်အံၤကအိၣ်ထီၣ်ဝဲဒၣ်န့ၣ်လီၤ. ဒီးပှၤမျးကယၤအိၣ်ဝဲဒၣ်အါမးလၢ နာ်ဝဲဒၣ်လၢ Trump မ့ၢ်တနၢၤဝဲဒၣ်တၢ်ဖးတဘျီအံၤဘၣ်န့ၣ် တၢ်ဒ်အံၤလၢ တၢ်ဒ်အသိးလၢ အဝဲ January 6သီ 2021 တၢ်လဲၤထီၣ်လၢဟံၣ်ဝါတဘျီန့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် ကကဲထီၣ်ဒီးသးအသီတဘျီသ့သ့န့ၣ်လီၤ. ဘၣ်မနုၤဃိလဲၣ် အဝဲတအဲၣ်ဒိးဝဲဒၣ်လၢ အကဆူစ့ၢ်ကီးဘၣ် ပှၤအါဂၤန့ၣ်လီၢ်ကီပှၤနၢၤလီၤ. ဘၣ်ဆၣ်သနာ်က့ဒီး မ့ၢ်တနၢၤဘၣ်သပှၢ်ကတၢၢ်ဒီးအဝဲန့ၣ် တၢ်ဘၣ်ယိၣ်ဝဲဒၣ်လၢကဒုးအိၣ်ထီၣ်ဘၣ်ဖုးဝဲဒၣ်တၢ်အိၣ်သးဒ်န့ၣ်ကသ့ဘၣ်ဖုးန့ၣ်လီၤ. ဒီးတမ့ၢ်ဝဲဒၣ်ထဲဟံၣ်ဝါဘၣ်. ဒီးခဲခဲအံၤန့ၣ် အမဲရကၤအဒုၣ်အဒါလၢအမ့ၢ်ဝဲဒၣ်ကီၢ်သၢဘ့ၣ်, ကီၢ် Iran, ကီၢ် Russia, ဒီးကီၢ်တရူးနီၤ အဝဲသ့ၣ်န့ၣ်န့ၣ် ဟူးဂဲၤဝဲဒၣ်သပှၢ်ပှၢ်လၢ ကဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်လၢကီၢ်အမဲရကၤပူၤ လၢကီၢ်အမဲရကၤထံဖိကီၢ်ဖိတနၢ်ပၢၢ်ဝဲဒၣ်ဘၣ်န့ၣ်လီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ် အဲၣ်ဒိးဝဲဒၣ်လၢ Trump န့ၣ် ကနၢၤဝဲဒၣ်မဲစ့ၢ်ကီးမ့ၢ်နီၤ, အဲၣ်ဒိးဝဲဒၣ်လၢ Trump န့ၣ် ကနၢၤမဲစ့ၢ်ကီး, မ့မ့ၢ်လၢတရူးဒ်ယတသ့ၣ်ညါဘၣ်, တရူးဟီဒုးအဝဲတဟူးဂဲၤဝဲဒၣ်လၢဘၣ်ဃးလၢတၢ်ကမၤဝဲဒၣ် တၢ်ပူထီၣ်လီထီၣ်သ့ၣ်တဖၣ်အကျါဒီးအဝဲတပာ်ဘၣ်, ပှၤလၢအကူၣ်တၢ်ခဲကဲန့ၣ် ပှၤလၢအငါဝဲဒၣ်ပှၤခိပှၤကညီန့ၣ် Russia ဒီး Iran, Iran န့ၣ် ငါဝဲဒၣ်ပှၤကညီအါမး လဲၤယူၤဃီၤဝဲဒၣ်ဆူကီၢ်အမဲရကၤ, ဒ်သိးလၢကဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢ ကမၤဝဲဒၣ်တၢ်တၢထီၣ်တၢလီၤ လၢကီၢ်အမဲရကၤပူၤသ့ၣ်တဖၣ်န့ၣ်မ့ၢ်နီၤ, အဃိလၢ 2021 တၢ်ကဲထီၣ်သးတဘျီလၢစးဒးပၠးတဘျီလၢဟံၣ်ဝါန့ၣ်န့ၣ်နီၤ, ဖဲန့ၣ် ပှၤထံၣ်န့ၢ်ဝဲဒၣ်လၢ ပှၤထံၣ်န့ၢ်ဝဲဒၣ်လၢဖဲဖဲန့ၣ် ပှၤစးဒးပၠးတၢ်အကျါ ပှၤမၤတၢ်တၢထီၣ်တၢလီၤအကျါန့ၣ် ပာ်စ့ၢ်ကီးဒီးပှၤ foreigner ပှၤလၢတၢ်ဂုၤအဂၤ လၢဘၣ်တၢ်ငါန့ၢ်အီၤလၢပှၤတဖုဖုပှၤတဂၤမ့ၢ်နီၤ, အဃိသတးခဲကဲန့ၣ်နီၤ တၢ်ဆၢကတီၢ်ဒ်ဘူးထီၣ်ဒီးဒ်ဆူၣ်ထီၣ်လီၤနီၤ, နၤတဲယၤတဲနၤတခူၣ်ယၤတခူၣ်နီၤ, ဒီးလၢယၤန့ၣ် တၢ်ကစီၣ်ပူၤနာ်က့န့ၣ် နဟဲတဲန့ၢ်အီၤန့ၣ် ကနၣ်ဝဲဒီး သ့ၣ်ညါလၢၤဘၣ်နီၤ, ဒီးလၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် အဝဲဒၣ် Russia နီၤ, Russia နာ်က့န့ၣ် အဝဲသ့ၣ်ငါဝဲဒၣ်ပှၤခူပှၤကညီ လၢအအိၣ်လၢအမဲရကၤကီၢ်ပူၤသ့ၣ်တဖၣ်န့ၣ် ကဟံးန့ၢ်ဝဲဒၣ်တၢ်ခွဲးတၢ်ယာ်တခါအံၤလၢကမၤဝဲဒၣ်တၢ်တၢထီၣ်တၢ်ပံၤပူၤပာ်နီၤ, Russia အဲၣ်ဒိးဝဲဒၣ်လၢ အဝဲဒၣ် Joe Biden လၢ sorry, Donald Trump နာ်က့ကနၢၤမဲစ့ၢ်ကီးလီၤ, ဒီးအဝဲသ့ၣ်အီၤဒီးဖီၣ်လီၤစုမနုၤမတၤမ့ၢ်ဒ်သိးပတဲန့ၣ်, ဒီးမ့ၢ်အတဲကသုကတဲဖးတၢ်မနုၤလီၤဒီး ပတသ့ၣ်ညါဘၣ်နီၤ, အဝဲဒၣ်ကတဲကတဲတၢ်တမံၤမံၤနီၤ, တၢ်လၢတၢ်တဲသုတဲဖးတၢ်မနုၤန့ၣ် အကဲတၢ်ကူၣ်လီၤ, မ့မ့ၢ်လၢတၢ်ကူၣ်ဝဲန့ၣ် တဲအီၤပျီပျီရှဲရှဲန့ၣ် မ့ၢ်ယၤ အတဘၣ်တၢ်နီတမံၤဘၣ်, အဃိသတးန့ၣ်ဒီး တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်န့ၣ်လီၤ, ဒီးအဃိန့ၣ်န့ၣ် ပနၢ်ဟူဘၣ်ဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လံနီၤ ကီၢ်သၢဘ့ၣ်န့ၣ်န့ၣ် မ့မ့ၢ်လၢတရူးန့ၣ် အဝဲကဟူးဂဲၤဝဲဒၣ်လၢ အဝဲကပျဲလီၤဝဲဒၣ်လၢ တၢ်ကစီၣ်လၢအဘျၣ် တၢ်ဂ့ၢ်တၢ်ကျိၤလၢအတမ့ၢ်အတီ ဒီးအဝဲလၢကဒုးအ့ၣ်လီၤဝဲဒၣ်ပှၤအမဲရကၤဖိခဲခဲအံၤနီၤ ဒုးအ့ၣ်လီၤသးလံ, ဘျီလၢအဝဲခံဂၤန့ၣ် ခိးငါဒီးပှၤကညီလၢခိးလဲၤမၤဝဲဒၣ်တၢ်စးဒးပၠး လၢပှၤလၢအအ့ၣ်လီၤသးဒီး အဝဲပကတဲတဲမးလၢနၢ်ပၢၢ်ဝဲဒၣ် information လၢ တရူးရှဲလီၤဝဲဒၣ်ခဲခဲအံၤသ့ၣ်တဖၣ်န့ၣ် ကရှဲလီၤဝဲဒၣ်ခဲကဝဲကျါန့ၣ်ဒီး ကွၢ်လီၤသးမ့ၢ်တဘၣ်ဒီးကဖုလီၤဒီးဝဲဒၣ်လၢပှၤကျါကတခူၣ်လီၤသးကတယာ်လီၤသးမ့ၢ်နီၤ, ကအိၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ် တရူးမၤဝဲဒၣ်မူဒါလၢအလီၢ်, Iran မၤဝဲဒၣ်မူဒါလၢအလီၢ်ဃူမး ပှၤဒိၣ်အံၤ မူကီးသ့ၣ် ဖးဃူညါ အဃိန့ၣ် ပှၤဝဲပှၤဃူဒီးပှၤဃ့ကဒိၣ်ပှၤသး, ပှၤဃ့ကဒိၣ်ပှၤသးဒီးပှၤမၤတၢ်လၢအလီၢ်အလီၢ်နီၤ, ဒီးတၢ်လၢ Donald Trump န့ၣ် အဝဲအဖျဲးမး အဖျဲးကဲကဲလဲၣ်န့ၣ် တၢ်လၢပှၤမၤပၠးတသ့ဘၣ်န့ၣ် အဝဲ ပမ့ၢ်တဲဝဲဒၣ်လၢမ့ၢ်ဒါန့ၣ် အဝဲမ့ၢ်ပှၤတဂၤလၢသယိၣ်စီၤဂ့ၤမး တၢ်လၢတၢ်သယိၣ်စီၤမ့ၢ်န့ၣ် တမ့ၢ်ဒ်သိးတၢ်နီၢ်ကီၢ်ခဲလၢာ်ဘၣ်နီၤ, တၢ်ပှၤဒိတၢ်ဂီၤမူမ့ၢ်ဒါရၢန့ၣ် မ့တမံၤမ့ၢ်ဂ့ၤ မ့ၢ်ဘၣ်ဟီၣ်ဒီးဟီၣ်လီၤ. ဒ်သိးလၢ အဝဲဒၣ်နကဲမ့ၢ်ဒါအသိးဒီး နကဘၣ်ဟူးဂဲၤဒ်သိးလၢမ့ၢ်ဒါလီၤ ပှၤအါဂၤကဆံးနၤ ကဘၣ်မ့ၢ်ကဲသ့ စးလဲၤမ့ၢ်ညါ စးလဲၤဒ်ဘၣ်မ့ၢ်ကဲအံၤ စးလဲၤပှဲၤထိတၢ်တနၢၤဘၣ် စးလဲၤဃဲပဲငဲဒုး အဝဲပှၤ တမ့ၢ်စးလဲၤဘၣ်မ့ၢ်ဧါ. အဃိဒီးနကထံၣ်ဘၣ်ဝဲဒၣ်လၢအပူၤကွံာ်သ့ၣ်ဂ့ၤလၢအဝဲပၢဝဲဒၣ်ကၠိန့ၣ်ဒီး အတၢ်လၢအမဲရကၤတထံၣ်ဘူးတထံၣ်ဘဲ တၢ်အမဲရကၤတလဲၤနိးဆဲးလိာ်သးဒီး အဝဲဒၣ် Kim Jong Un နီတဘျီဘျီ North Korea နီတဘျီ အဝဲလဲၤနိးဆဲးဘၣ်ဝဲ တၢ်န့ၣ်ပှၤမၤတသ့ဘၣ် အမၤဝဲသ့နီၤ, အမၤဝဲသ့, အဝဲန့ၣ်န့ၣ် မၤဝဲသ့, ဒီးပကတဲသးကတၢၢ်ဂ့ၢ်တခါန့ၣ် ဒီး ပကတဲလဲၣ် ခီဖျိသးလၢတၢ်ပံၤပူၤကအိၣ်ထီၣ်ဝဲဒၣ်ဒ်အံၤအဖီခိၣ်န့ၣ် ကီၢ်အမဲရကၤနာ်က့န့ၣ် အိၣ်ကတီၤအသးလၢတဲဝဲဒၣ် တၢ်ဒ်အံၤသီတဘျီန့ၣ် မ့ၢ်ကဲထီၣ်န့ၣ် အကကိးန့ၢ်ဝဲဒၣ် မတၤလဲၣ် National Guard နီၤ, တမ့ၢ်လၢပလံးယိယိလၢၤဘၣ်, တမ့ၢ်ပၢၤကီၢ်ယိလၢၤဘၣ်, အပတီၢ်န့ၣ်လၢ National Guard န့ၣ်လီၤ. ဒီးတဲဝဲဒၣ်ခဲကဲစ့ၢ်ကီးလၢ အဒ်သိးလၢတၢ်လီၢ်အါတီၤလၢကီၢ်အမဲရကၤလီၤဆီတၢ်ဟံၣ်ဝါန့ၣ် တၢ်ဆီလီၤပာ်ဃာ်ဝဲဒၣ်တၢ်ဘံၣ်တၢ်ဘၢ လၢ strong မ့ၢ်နီၤ, လၢအဂံၢ်ဆူၣ်ဘါဆူၣ်ဒ်သိးလၢတၢ်ဒ်အံၤမ့ၢ်ဟဲကဲထီၣ်ဒီးကဘၣ် ကွၢ်ဆၢၣ်မဲာ်ဝဲဒၣ်ဒ်အံၤအဖီခိၣ်န့ၣ် ကဘၣ်လဲၤခီဖျိဝဲဒၣ်အဂီၢ်န့ၣ် ကဘၣ်မၤဝဲဒၣ်ကလဲၣ်ကလဲၣ်မ့ၢ်နီၤ, အန့ၣ်တခါ ဒီးဖဲလၢအဝဲ ဖဲလၢ အဝဲသ့ၣ်ခဲကဲလီၤဝဲဒၣ်စံယိယဲအဆၢကတီၢ်န့ၣ်, အဝဲသ့ၣ်ခဲကဲလီၤဝဲဒၣ်စံယိယဲအဆၢကတီၢ်န့ၣ်ဒီး တၢ်မၤဝဲဒၣ် poll Ipsos သ့ၣ်တဖၣ်အဖီခိၣ်န့ၣ်ဒီး အကွၢ်တစဲးတစဲးလီၤနီၤ. တၢ်ကစီၣ်တနီၤနီၤ အဝဲ Harris ကအိၣ်ဝဲဒၣ်လၢတၢ်ဖီခိၣ် Trump န့ၣ်ကစှၤတစဲး, တၢ်ကစီၣ်တနီၤနီၤ Trump ကအါတစဲး, ဒီး Harris ကအိၣ်တၢ်ဖီလာ်, ဘၣ်ဆၣ်န့ၣ် ပမ့ၢ်က့ၤကွၢ်က့ၤလၢအဝဲသ့ၣ်အမၤသ့ၣ်တဖၣ်န့ၣ်ဟီဒုန့ၣ် အတကွၢ်ဝဲဒၣ် ဒိၣ်ဒိၣ်ဘၣ်နီၤ, တစဲးတမုာ်လၢတၢ်တစဲးတမုာ်န့ၣ် လီၤသးတကဲးဒိၣ်မး. အဃိန့ၣ် November 8 သီလၢ sorry 6 သီကန့ၣ် ပဘၣ်အိၣ်ခိးကနၣ်ဝဲဒၣ်လၢတၢ်အစၢၤဟဲထီၣ်လီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး တၢ်ဘၣ်ယိၣ်အိၣ်ဝဲဒၣ်ဒိၣ်မးလၢ Trump န့ၣ် အမ့ၢ်တနၢၤဝဲဒၣ်မဲာ်တဘျီညါန့ၣ် တၢ်ကကဲထီၣ်ဘၣ်ဖုးကဒီးသးအသီတဘျီ ဒ်သိးလၢ အဝဲဒၣ် တၢ်ကကဲထီၣ်ဘၣ်ဖုးသးအသီတဘျီဒ်သိးလၢ 2021 January 6 သီအသိးန့ၣ်မ့ၢ်နီၤ. အဃိသတးန့ၣ်ဒီး အမဲရကၤဘၣ်ဆီလီၤဃာ်ဝဲဒၣ် အမဲရကၤဘၣ်ဆီလီၤဃာ်ဝဲဒၣ်အတၢ်ဘံၣ်တၢ်ဘၢသ့ၣ်လၢလၢပှဲၤပှဲၤလၢ တၢ်ဘၣ်ကွၢ်ဆၢၣ်မဲာ်တဘျီအံၤန့ၣ်လီၤနီၤ. ဒီး ဖဲဖဲအံၤန့ၣ် အဝဲ တၢ်ဂ့ၢ်တၢ်ကျိၤအိၣ်ဝဲဒၣ်လၢ ပှၤအါဂၤကတိၤဝဲဒၣ်ဘၣ်ဃးလၢ Trump န့ၣ် မ့ၢ်ထီၣ်ကီၢ်ခိၣ်န့ၣ် ကဲအံၤကဲနုာ်, Harris မ့ၢ်ထီၣ်ကီၢ်ခိၣ်န့ၣ် ကဲအံၤကဲနုာ်, မနုၤဧါမတၤလၢစံးဘှါယဲၢ်နီၤ. ဒီးဘၣ်ဃးလၢ background သ့ၣ်တဖၣ်န့ၣ်ဒုး ပတတဲလၢၤလၢအဂ့ၢ်ဘၣ်ဒီး ပကတိၤတၢ်မ့ၢ်တၢ်တီလီၤ နာ်က့ပှၤတူၢ်လိာ်ဝဲတသ့ဘၣ်. ဒီးတဲဝဲဒၣ်နဲ တပတြၢၤ Donald Trump နီတဘျီ, တပတြၢၤထဲ န Joe Biden တဝဲ ဒီးယတဲအီၤဒီး တၢ်ယကဘၣ်ပတြၢၤ Donald Trump ကလဲၣ် Donald Trump ဂၤဒၣ် ယကဘၣ်ပတြၢၤအကွဲးတအိၣ်ဘၣ်ယၤလၢယဂီၢ်နီတကွဲးကွဲး, တမ့ၢ်ယ style ဘၣ်မ့ၢ်နီၤ, မ့မ့ၢ်ပှၤကညီလၢအ style လီၤဂာ်ဒီး လီၤဂာ်ဒီးအီၤတရၢန့ၣ်ဒုး အကပတြၢၤလီၤဒၣ်ဝဲအသးလီၤ. မ့မ့ၢ်ယၤဒုးလၢယဂီၢ်ဒီး ယတစဲးတၢ်ကဲကဲန့ၣ်ဘၣ်နီၤ, ယတစဲးဝဲဒၣ်တၢ်လီၤသရ့သ့လီၤသရၣ်သးအါတလၢလၢ အကဲထီၣ်သးသ့တုၤလၢတုၤလၢတဲတၢ်ကမၤထံၣ်န့ၣ်လၢမူခိၣ်ဘီမုၢ်ထီၣ်တုၤလၢ ယိၤတဲဝဲဒၣ် ဝၢ်ကၢၼ်ပၢ်မ့ၢ်နီၤ အပိၣ်တလၢအရးတလၢအဃိန့ၣ် ယပတြၢၤတသ့ဘၣ်. ဒီးယက့ၤကွၢ်က့ၤဒီးလၢတၢ်ကစီၣ်ပာ်ဖျါဝဲဒၣ်တဆီတဆီန့ၣ်ဒီး အကိာ်ဘိန့ၣ်ဒီး ဘၣ်တၢ်ဃံးဃာ်ထဲတၢ်ကမၣ်လီၤ. ဘၣ်တၢ်ဃံးဃာ်ထဲတၢ်ကမၣ်န့ၣ်ဒီး ပှၤတနီၤဟဲတဲကဒီးယၤလၢ Donald Trump န့ၣ် တဲဝဲဒၣ် ပှၤတဲအၢတဲသီလီၤ တဲဝဲဒၣ် ပှၤမၤဟးဂီၤလီၤ. ယတဲလၢတၢ်ကစီၣ်ပူၤမးမးလီၤ အဝဲ တၢ်ကစီၣ်တခါတခါပာ်ဖျါဝဲဒၣ်န့ၣ် Donald Trump န့ၣ် ယတဲအီၤမ့ၢ်ပှၤလဲၤမၤဟးဂီၤကဲလဲၣ်. အဝဲ ဒ်သိးလၢအ case လၢအဘၣ်ကွၢ်ဆၢၣ်မဲာ်ဝဲဒၣ်လၢပှၤပိာ်မုၣ်နီၤ, အ case အိၣ်တဘျုးခါညါ ဘၣ်ဆၣ်သနာ်က့လၢ ပကတဲန့ၣ်သးလၢအဝဲ စှၤထံၣ် ဘၣ်ဃးလၢပှၤပိာ်မုၣ်နီၤ, ပှၤပိာ်မုၣ်လၢအလဲၤမၤဝဲတဂၤန့ၣ် Stormy Daniel မ့ၢ်နီၤ, ဒီးတမ့ၢ်ဒၣ်ပှၤပိာ်မုၣ်ယိယိဘၣ်, ဃဲသဲမုၣ်နီၤ, ဘၣ်သ့ၣ်ယတၢ်ကတိၤဖျၢၣ်ကယၤ ဘၣ်ဆၣ်သနာ်က့ ဘၣ်တဲရှဲရှဲလီၤ တဘျီတခီၣ်နတဲလီၤကဒၢတၢ်ဒီး အဝဲသ့ၣ်န့ၣ် တယာ်ဝဲတဘၣ်ဘၣ်နီၤ, လၢလီၤဆီဒၣ်တၢ်လၢပှၤလၢအတယာ်တၢ်တဘၣ်ဘၣ် အိၣ်တရၢမ့ၢ်ဧါ, နဘၣ်အလီၢ်ကဝဲဒၣ် နဘၣ်တဲန့ၢ်အီၤတၢ်ပျီပျီအဃိန့ၣ်, ဒီးပိာ်မုၣ်တဂၤန့ၣ် မ့ၢ်ပိာ်မုၣ်ယိဘၣ် ဃဲသဲမုၣ်နီၤ, ဒီးအတမ့ၢ်ကဒီးဃဲသဲမုၣ်လၢအအိၣ်လၢကျဲပိာ်ကျဲပာ်ဂၤတဂၤဘၣ်, ဃဲသဲမုၣ်လၢအကနၣ်ဒီးတဂၤလၢပတဲတ့ၢ်မးလၢပှၤ ကီၢ်လီၤဝါကီၢ်ခဲကဲန့ၣ် အိၣ်ဝဲဒၣ်ဝဲၤမုၣ်ဝဲၤပစးမနုၤလဲၣ်သ့ၣ်ညါဘၣ်နီၤ, ပှၤဒိအီၣ်ခွံၣ်တၢ်ဘံၣ်ဆ့တရၢန့ၣ်မ့ၢ်နီၤ, အဝဲကဲဝဲဒၣ် မ့သမံနီၢ်ဆါညါနီၤ, ပကတဲတ့ၢ်ဘၣ်လၢအကဲဝဲဒၣ်မ့သမံလၢ တၢ်တရၢန့ၣ်အကျါမ့ၢ်နီၤ, တမ့ၢ်ကလီကလးစ့ၢ်ကီးဘၣ်, မ့ၢ်တဲတမ့ၢ်ကီးလၢ ဃဲသဲမုၣ်လၢအပတီၢ်ဖုၣ်လၢကျဲပာ်ကတၢၢ်တမ့ၢ်စ့ၢ်ကီးဘၣ်, ဒီးဆၢကတီၢ်ဖဲန့ၣ်ဟီဒုန့ၣ် ဘၣ်ဝဲဒၣ်လၢအမါဒၢက့ၤနီၤ, ဒီးပိာ်ခွါဒုဒီးသ့ၣ်ညါဘၣ်နီၤ, တၢ်လိၣ်ဘၣ်ဒုကအိၣ်လီၤ, ဒီးအဖီခိၣ်န့ၣ်ဒီး 2016 နာ်က့အဝဲတၢ်ကဲထီၣ်သးဒီးတၢ်ပိာ်မုၣ်ဂၤန့ၣ်လၢ တချုး2016ဘၣ်, ဘၣ်မနုၤဃိလဲၣ်ဖဲန့ၣ်ဟီဒု အဝဲကဘၣ်အဝဲကလီၤဝဲဒၣ် candidate န့ၣ် ကကဲကီၢ်ခိၣ်မ့ၢ်ဧါ, အဝဲလီၤဝဲဒၣ်မဲမ့ၢ်ဧါ, အလီၤဝဲဒၣ်မဲဖဲန့ၣ်အစိၤန့ၣ်ဟီဒုန့ၣ် ဘၣ်ဝဲဒၣ်လၢ အပြၢလီၤအသးဒီး Hillary Clinton ဟါ တၢ်တဘျီန့ၣ် 16 16 17 18 19 20 တမ့ၢ်ဘၣ်, အပြၢ မ့ၢ်ဝဲအပြၢသးဒီး Hillary Clinton မ့ၢ်နီၤ တၢ်တဘျီန့ၣ် အဃိန့ၣ်ဒီး အဘၣ်ယိၣ်ဝဲဒၣ်လၢအဝဲ အမၤကဘၣ်ဒိယ့ၣ်မ့ၢ်နီၤ ဘၣ်မနုၤဃိလဲၣ် တၢ်လၢကီၢ်အမဲရကၤန့ၣ် နတဲနာ်က့ကဲကဲန့ၣ်လၢအ democracy နာ်က့န့ၣ် လၢအလီၢ်အလီၢ်လီၤ. ဘၣ်ဃးလၢခိၣ်နၢ်အတၢ်အိၣ်မူလုၢ်လၢ်သုးက့ပှၤ ဒ်သိးလၢတၢ်ပာ်ကဲဖိပာ်ကဲမါ တၢ်အဲၣ် family န့ၣ် အဝဲသ့ၣ်ပာ်ဝဲဒၣ်လၢ number one လီၤ. မ့ၢ်ဘၣ်ဃးလၢတၢ်အဲၣ် family တၢ်ကဟုကယာ် family တၢ်တီဒီး family န့ၣ် အဝဲသ့ၣ်ပာ်ဝဲစ့ၢ်ကီးဝဲဒၣ်လၢ number one လၢကဘၣ်အိၣ်ဖျါဃံဖျါလၤလၢထံကီၢ်တဘ့ၣ်အပူၤလၢပှၤတဝၢအပူၤမ့ၢ်နီၤ. အဃိသတးဒီး အဝဲနာ်က့ဒီး ဘၣ်ယိၣ်စ့ၢ်ကီးဝဲဒၣ်လၢအတၢ်ဂ့ၢ်တခါအံၤကဖျါထီၣ် လၢအဝဲဟးမၤစကွံစကွးအသးက့န့ၣ် အနီၢ်ကီၢ်ဒုး ပမ့ၢ်ကွၢ်အီၤဒုးဒီး အတၢ်ခွဲးတၢ်ယာ်လီၤ အမၤဝဲသ့လီၤ အတဘၣ်တၢ်နီတမံၤဘၣ်. နာ်က့ထဲတမံၤလၢဆၢကတီၢ်ဖဲန့ၣ် ဘၣ်လၢအဝဲကလီၤဒိးဃုထၢအသးအဃိန့ၣ် အဘၣ်ယိၣ်ဝဲဒၣ်လၢ ပှၤကသ့ၣ်ညါဒီးအဝဲဘၣ်ယိၣ်လၢပှၤမ့ၢ်တစဲးဘၣ်ဒီးအမဲာ်တနၢၤစ့ၢ်ကီးဘၣ်မ့ၢ်နီၤ. ဒီးပာ်ခူသူၣ်ပာ်ခူသူၣ်ဝဲဒီးအဝဲလဲၤဟ့ၣ်ဝဲဒၣ်တၢ်ပိာ်မုၣ်န့ၣ်က့လၢတဘၣ်တဲဝဲဒၣ် relationship လၢအဝဲဒီး Trump ဒီးအီၤတဘၢၣ်စၢၤန့ၣ် နီတမံၤတဂ့ၤ. ဒီးဖဲန့ၣ်ဆၢကတီၢ်ဒုးဒီး ဘှ့ၣ်ဘၣ်စၢၤ ဘၣ်ဆၣ်လၢလီၢ်ခံဒီးဟဲဖျါထီၣ် မ့ၢ်ဧါ, လၢလီၢ်ခံဟဲဖျါထီၣ်ဒီးပှၤလၢအပၣ်ဃုာ်ပၣ်ဂီၢ်န့ၣ်နီၤ. ဒီးခဲခဲအံၤန့ၣ် ပှၤလၢအပၣ်ဃုာ်ပၣ်ဂီၢ်ဝဲဒၣ်လၢ Donald Trump အတၢ်မူးတၢ်ရၢ် တဘျုးခါအကျါန့ၣ်နီၤ အလဲၤလၢထီၣ်ပူၤ တနီၤလံ, ကိးဂၤဒဲးတကိးဂၤဘၣ်. ဘၣ်မနုၤလဲၣ် case သ့ၣ်တဖၣ်န့ၣ် အဝဲအိၣ်ဝဲဒၣ်ဒီး ပကတဲလၢပှၤလၢအ support တၢ်မ့ၢ်ဂ့ၤ ပှၤလၢအမၤစၢၤ ပှၤလၢအသ့ၣ်ညါထွဲတၢ် တၢ်ကူၣ်တကိးသ့ၣ်တဖၣ်န့ၣ် အဖီခိၣ်န့ၣ်မ့ၢ်နီၤ အဲၣ်ဒိးတဲန့ၣ် အဃိသတးန့ၣ်ဒီး ပကတဲလဲၣ် အဝဲ အန့ၣ်န့ၣ် အတၢ်ဂ့ၢ်တခါလၢ ပှၤညီတနီၤ အဲၣ်ဒိးကနၣ်ဝဲဒၣ် နပတြၢၤဝဲဒၣ် Donald Trump ဘၣ်အဃိန့ၣ် ယကဘၣ်ပတြၢၤဒီးအလီၢ်တအိၣ်စ့ၢ်ကီးဘၣ်နီၤ. ဒီးတဲဝဲဒၣ်နလဲၤတဲအၢကွၢ် Joe Biden ယ့ၢ်မး ဒီး Joe Biden ဒီးအတၢ်မၤအသးက့န့ၣ် ဘၣ်လဲၤတဲကလီၤ. တဲတသ့က့နၤ တၢ်ဂ့ၢ်တၢ်ကျိၤတအိၣ်နီတမံၤလၢ အိၣ်ဟးတဲကြၢးပှၤညီက့န့ၣ် ပှၤကဟဲစူးဘၣ်ဖုး ပှၤကဟဲဖီၣ်ဝဲမး မ့ၢ်ဧါ. ဒီး Trump ဒီးတၢ်ဂ့ၢ်တၢ်ကျိၤထီၣ်ဒီး ပှၤသ့ၣ်ညါလၢဟီၣ်ခိၣ်ချၢဒီဘျၢၣ်ကီၢ်အမဲရကၤပူၤဒီး တၢ်ကစီၣ်လီၤမၢ်ဒီယုၢ်ဒီပျဲၤဒီး သုထံၣ်ဒီးမ့ၢ်ဧါ. တဲဒ်လၢပတဲအၢဒီး တၢ်န့ၣ်န့ၣ် ပှၤမၤအၢအကစၢ်မၤလီၤလီၤ ကစၢ်သးလီၤ. ဒီးအဂၤတမံၤလၢအဝဲ ပာ်ဖျါထီၣ်ဝဲဒၣ်တၢ်စုလီၢ်ခီၣ်ခိၣ်အပိၢ်တလၢဒ်သိးလၢ insurance က cover သ့ၣ်တဖၣ်န့ၣ်က့လီၢ်ခံန့ၣ် အတၢ်ဖျါထီၣ်ဒီးအ case တခါန့ၣ် ပၣ်ဃုာ်စ့ၢ်ကီးက့ အဝဲန့ၣ်န့ၣ် ပှၤမတၤဂၤလဲၤမၤအၢအီၤလီၤ အကစၢ်မၤလီၤအသးလီၤ ပှၤမၤအၢအီၤနီတဂၤဘၣ်မ့ၢ်နီၤ. ဒီးလၢတၢ်ကဲထီၣ်သးလၢဟံၣ်ဝါဖဲ 2021 လါ January 6 သီန့ၣ် မတၤတဂၤမၤအၢအီၤလီၤ အကိးလီၤဒၣ်ဝဲသးဒီးအဖှဲးစံဒီး လဲၤထီၣ်တကိးဝဲဒၣ်လၢဟံၣ်ဝါဒီးမၤတၢ်မနုၤလီၤ ယဒုးနဲၣ်သုခဲအံၤ အိၣ်ဝဲဒၣ်ဖဲက့ၤကွၢ်က့ၤနီၤ တၢ်ဂီၤမူတခါအံၤန့ၣ် ကဲဝဲဒၣ်လၢဖဲ တၢ်ကဲထီၣ်သးဖဲ 2021 လါ January 6 သီအနံၤလၢ တၢ်လဲၤမၤတၢ်ပူထီၣ်လီထီၣ်တၢ်တၢထီၣ်တၢလီၤဖဲဟံၣ်ဝါန့ၣ်နီၤ အဝဲအနံၤန့ၣ် ပှၤဘၣ်ဒိဘၣ်ထံးအိၣ်ပဒိၣ်မၤတၢ်ဘၣ်ဒိဘၣ်ထံးဒီးအိၣ်စ့ၢ်ကီးဖဲအဝဲန့ၣ် ဒီးတၢ်ဒ်အံၤန့ၣ် လၢအမဲရကၤတၢ်စံၣ်စိၤတဲစိၤပူၤန့ၣ် တအိၣ်နီတဘျီဘၣ် တၢ်ကစီၣ်ပာ်ဖျါဝဲဒၣ်နီၤ. ဒီးအဂၤတမံၤန့ၣ် လၢအဝဲကီၢ်အမဲရကၤတၢ်စံၣ်စိၤတဲစိၤအပူၤန့ၣ် ကီၢ်ခိၣ်လၢအအိၣ်ဒီးတၢ်မူးတၢ်ရၢ်ဒ်အံၤသ့ၣ်တဖၣ်န့ၣ် အတအိၣ်နီတဂၤစ့ၢ်ကီးဘၣ်. အဃိသတးန့ၣ် ယတဲတၢ်ကစီၣ်တခါန့ၣ် တၢ်ကစီၣ်ဘၣ်ဆၣ်သနာ်က့ ပှၤ ဘုဘှါအိၣ်တဒူၣ်ဘၣ်တဲန့ၢ်အီၤမ့ၢ်မုာ်နီၢ်ကဲးနီၤ. အဝဲဒီးလၢ တဲဝဲဒၣ်လၢ နကထံၣ်လီၤနီၤ အဝဲ ပကတဲလဲၣ် အဝဲဖီၣ်ဃာ်ဒီးလံာ်စီဆှံတဘ့ၣ်ဟဲ promote အသးကဒံကဒါလၢအဲၣ် သးဝဲန့ၣ်သးကဲပှၤခရံာ်ဖိလီၤ သးအဲၣ် God မး God make America great again, make America ကီၢ်ဒုး ကဘၣ်တၢ်ပၢအီၤလၢ အဝဲဒၣ် ကဘၣ် ပကတဲလဲၣ် အဝဲဒၣ် God first မးနီၤ အဝဲဒၣ် ကစၢ်ယွၤန့ၣ်လၢတၢ်မဲာ်ညါဆိလီၤ အန့ၣ်ဟါန့ၣ်တကမၣ်အဘၣ်လီၤ. ဘၣ်ဆၣ်သနာ်က့န့ၣ် ဖဲလၢပမ့ၢ်ကိးလီၤပသးလၢပှၤခရံာ်ဖိလံ ပှၤနာ်တၢ်လံန့ၣ်လီၤ ပတၢ်အိၣ်မူန့ၣ် ပကဘၣ်အိၣ်မူအီၤဒ်သိးလၢ အကပီၤ ဒ်သိးလၢ ပတဲလၢပယွၤတဂၤန့ၣ် အလၤကပီၤန့ၣ် ကအိၣ်ဖျါထီၣ်စ့ၢ်ကီး ကအိၣ်ဖျါထီၣ်စ့ၢ်ကီး အဃိသတးန့ၣ်ဒီး ပအိၣ်ထီၣ်အိၣ်လီၤတၢ် ပတၢ်အိၣ်မူသ့ၣ်တဖၣ်န့ၣ် တလိၤလီၤအသးဒီးလၢ ပတဲဝဲဒၣ်လၢပကဲပှၤခရံာ်ဖိလၢၤဘၣ်ဘျီဒုး ပှၤလၢအမံၤကဘၣ်အၢ အမံၤကဘၣ်တၢ်ဒုးဒွဲၣ်န့ၣ် မတၤဂၤလီၤအိၣ် ပတဲပကိးလီၤပသးလၢယကစၢ်ယွၤန့ၣ် God လီၤ ဒီးယအိၣ်မူဒီးယအိၣ်မူတကျါဒၣ် အဃိသတးန့ၣ် ပှၤလၢအမ့ၢ်တနၢ်ပၢၢ်တၢ်လီၤတံၢ်လီၤဆဲးဘၣ် ဒ်သိးလၢတၢ်ဘူၣ်တၢ်ဘါလၢအဂၤ တၢ်စူၢ်တၢ်နာ်လၢအဂၤ ဒီးဖဲလီၤနကိးအသးပှၤခရံာ်ဖိဒီးနအိၣ်မူက့က့ မ့ၢ်နကစၢ်ယွၤသိၣ်လိနၤက့န့ၣ်ဟါ မ့ၢ်ဧါ အဃိသတးလၢပှၤအဂၤန့ၣ် ကထံၣ်ကဒီးနၤတမျိုးက့ အါစုအါဘျီန့ၣ် ယၤန့ၣ်ယစဲးဝဲဒၣ် Donald Trump လီၤ ဒီး Donald Trump န့ၣ် အဝဲမ့ၢ်ပှၤလၢအဲၣ်ကစၢ်ယွၤလီၤ အဲၣ်လံ ဒီးက့ၤကွၢ်လၢတၢ်အိၣ်မူန့ၣ်ဒုး အတမၤကဒီးဝဲဒ်သိးလၢကစၢ်ယွၤသိၣ်လိအီၤက့ဘၣ် အတၢ်အိၣ်မူသ့ၣ်တဖၣ်န့ၣ်ဒီး ဖျါထီၣ်န့ၣ်ဒီး ပတဲတ့ၢ်မးလၢတပီကပီၤဒိၣ်ဒိၣ်စ့ၢ်ကီးဘၣ်အဖီခိၣ်န့ၣ်ဒီး ဘၣ်ထိၣ်ထံကၠီၤထံတၢ်ခဲလၢာ် တၢ်လၢယအဲၣ်ဒိးတဲန့ၣ်မ့ၢ်နီၤ တၢ်လၢယအဲၣ်ဒိးတဲန့ၣ် အဃိသတးန့ၣ်ဒီး ဖဲလၢပမ့ၢ်အဲၣ်ဒိးဝဲဒၣ်လၢပှၤအါဂၤသ့ၣ်ညါဘၣ်ဃးလၢ ပ God လံန့ၣ် ပကစၢ်နာ်က့န့ၣ် ပဘၣ်အိၣ်မူဒ်သိးလၢပ God န့ၣ် အလၤကပီၤကအိၣ်ဖျါထီၣ်ဃံဃံလၤလၤစ့ၢ်ကီးန့ၣ်လီၤ. ဒီးဘၣ်ဆၣ်သနာ်က့န့ၣ် ထီဘိန့ၣ်ယတဲလီၤ ပှၤကညီန့ၣ်တလၢတပှဲၤဘၣ် ပမၤကမၣ်တၢ်ကိးဂၤဒဲးလီၤ ပတၢ်ဂံၢ်စၢ်အိၣ်ကိးဂၤဒဲးလီၤ ပတၢ်ဂံၢ်စၢ်အိၣ်ကိးဂၤဒဲးလီၤ ပတလၢတပှဲၤဘၣ် တမ့ၢ်ထဲ Donald Trump တဂၤန့ၣ် အအိၣ်တၢ်ကမၣ်ဘၣ်နီၤ ပှၤဂၤတၢ်ကမၣ်အိၣ် ယၤအံၤတၢ်ကမၣ်အိၣ် နၤတၢ်ကမၣ်အိၣ်လီၤ ပကဲပှၤဟီၣ်ခိၣ်ဖိ သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ လၢမၢဟဲယပတြၢၤဝဲဒၣ် မၢလၢယဘၣ်ပတြၢၤ Donald Trump ဒ်သိးယတဲန့ၣ် ယပတြၢၤအကွဲးတအိၣ်ဘၣ်ယၤဘၣ်. ဒီး Joe Biden နာ်က့ ယကပတြၢၤအီၤလီၤဆီအကွဲးတအိၣ်က့ဘၣ်. ဒီးအကမၤတၢ်အၢတၢ်သီဒိၣ်ဒိၣ်မုၢ်မုၢ်လၢ လဲၤညါလၢခိးပတီၢ်လၢ crime ပတီၢ်ဒ်သိး Donald Trump န့ၣ် တအိၣ်စ့ၢ်ကီးဘၣ်. မ့ၢ်ယါ အတၢ်အိၣ်ဒီးအိၣ်ဝဲဖဲလၢအကဲကီၢ်ခိၣ်အဆၢကတီၢ်န့ၣ် အ policy သ့ၣ်တဖၣ်န့ၣ် တ strong ဘၣ်. တၢ်ဒီသဒၢဝဲဒၣ် အကီၢ်ဘၣ်ဃးလၢ immigration သ့ၣ်တဖၣ်န့ၣ်ဒီး တၢ်မူၤတၢ်ဘှီးဒီးတ strong ဘၣ်. ဒီးလၢတၢ်လၢဘၣ်ဃးဝဲဒၣ်လၢတၢ်ဂုၤတၢ်ဂၤ အိၣ်ဒံးဝဲဒၣ်မ့ၢ်နီၤ. ဒီးအဂၤတမံၤန့ၣ် ပှၤတဲဝဲဒၣ်အါမး ပှၤတဲဝဲဒၣ်အါမးန့ၣ် ယတသ့ၣ်ညါဘၣ်လၢကီၤလၤဝါကျါ ယတတဲဒၣ်ကီၤလၤဝါဘၣ်. ခီဖျိသးလၢယတဲပှၤကညီတၢ်ကစီၣ်ဒီး ယတဲဒၣ်ဒီးပှၤကညီလီၤ. ယတဲဒၣ်ဒီးပှၤကညီအဖီခိၣ်န့ၣ် ယကဒုးနဲၣ်ဝဲဒၣ်သု charge တဘ့ၣ်နီၤ. တၢ်တဲဒ်ဘၣ်တဲညါလၢ အမီလၢာ်လၢ တဘျီတခီၣ်န့ၣ် မ့ၢ်တဲန့ၢ်အီၤက့က့ တဲဝဲဒၣ်လၢ ပာ်ဖျါနသးစ့စ့ တဲစ့စ့ အဃိန့ၣ် ယကတဲစ့စ့လီၤ တဘျီညါအံၤမ့ၢ်နီၤ. လီၢ်ကီတၢ်စ့စ့ အဃိသတးန့ၣ်ဒီး ယကတဲစ့စ့ တူၢ်လိာ်သ့သ့ ယတခဲဘၣ် ယတနၢ်ပၢၢ်ဘၣ်မ့ၢ်နီၤ. အဝဲန့ၣ်န့ၣ် ပှၤအိၣ်ဝဲဒၣ်အါမး ပှၤအိၣ်ဝဲဒၣ်အါမးလၢတဲဝဲဒၣ်လၢ Joe Biden တဂၤအံၤ ပၢတၢ်ထံၣ်န့ၣ်ဧါ ထံဟးဂီၤကီၢ်ဟးဂီၤ နုမတၤ စံးဘှါယ့တဂ့ၤဘၣ် တၢ်ဖံးတၢ်မၤတအိၣ်ဘၣ် မနုၤဧါမတၤ တဲဝဲဒၣ်နတအိၣ်လၢအမဲရကၤကီၢ်ပူၤ နတသ့ၣ်ညါဘၣ် တဲဝဲဒၣ် ဒီးလိၣ်လၢအိၣ်အမဲရကၤကီၢ်ဧါ မ့ၢ်ဧါ တၢ်ကစီၣ်ဟဲလီၤကိးမုၢ်နံၤဒီး မၤမနုၤမၤမတၤ နဘၣ်ကွၢ်သုလၢတၢ်မိၢ်လံၤမိၢ်ပှၢ်သ့ၣ်မနုၤသ့ၣ် နအိၣ်လၢအမဲရကၤကီၢ်ပူၤဒီး နအိၣ်လၢအမဲရကၤကီၢ်ပူၤဒၣ်ကယၢၤ နတထံၣ်တၢ်ထီထီဘၣ် နထံၣ်တၢ်ဖဲ နဒၢးခီၣ်ထံး နဒၢးကပီၤ နဒၢးကပၤ ပှၤမ့ၢ်တဲနၤလၢ တၢ်တဂၤအံၤတဂ့ၤဘၣ်ဒီး နတဲတဂ့ၤဘၣ် ပှၤမ့ၢ်တဲနၤလၢ တၢ်တဂၤအံၤကမၤတၢ်ထံဆးလီၤ နနာ်အီၣ်ခဲလၢာ် တၢ်မိၢ်လံၤမိၢ်ပှၢ်အိၣ်ဖဲလဲၣ်အီၤဒီး နတသ့ၣ်ညါ အဃိန့ၣ်ဒီး ပှၤဟဲသံကွၢ်ယၤဝဲဒၣ်လၢ Donald Trump မ့ၢ်ဘၣ် Joe Biden ပၢတၢ်န့ၣ်ဝဲဒၣ် ဟီၣ်ကဝဲဒၣ်ကီၢ်အမဲရကၤဘ့ၣ်ကဟးဂီၤကလီၤပှီၤ ကအုၣ်သံဒီဘ့ၣ်လီၤ. အဃိသတးန့ၣ်ဒီး ဘၣ်ဃးလၢမုၢ်ကျိၤဝဲၤကွာ်တခီပၤန့ၣ် Donald Trump မ့ၢ်ကဲထီၣ်ဝဲဒၣ်ကီၢ်ခိၣ်န့ၣ် တၢ်နာ်န့ၢ်အီၤအါန့ၢ်ဝဲဒၣ် Harris ဒံး အဝဲန့ၣ်လီၤတံၢ် တကမၣ်ဘၣ် ဘၣ်မနုၤလၢအဝဲကဲ businessman အသ့ၣ်ညါဝဲ အကဘၣ် play ဝဲဒၣ်ဒီး အဝဲဒၣ်စံးဘှါယ့သမားသ့ၣ်တဖၣ်န့ၣ် ကဲလဲၣ်လၢအစံးဒၢကဖိအဂီၢ်မ့ၢ်နီၤ အကဘၣ်မၤတၢ်ကဲလဲၣ်လၢအစံးဒၢကဖိအဂီၢ်န့ၣ် အသ့ၣ်ညါဝဲ အဝဲ smart အမၤဘၣ် အဝဲခါန့ၣ်တကမၣ်ဘၣ် မ့ၢ်တၢ်လၢအဘၣ်လီၤ. ပှၤလၢမ့ၢ်လီၢ်ကီဝဲဒၣ် စံးဒၢကဖိ ဒီးစံးဒၢ စံးအါထီၣ် န့ၣ်ဒီးသုဃုထၢဝဲဒၣ် Donald Trump တကမၣ်ဘၣ် ဘၣ်လံ ဒီးလၢ poll သ့ၣ်တဖၣ်အဖီခိၣ်န့ၣ်ဒီး ကီၢ်အမဲရကၤန့ၣ် ပှၤလၢအနာ်န့ၢ်ဝဲဒၣ်ဘၣ်ဃးလၢထံရူၢ်ကီၢ်သဲးတၢ်ဟူးတၢ်ဂဲၤဒီး အမဲရကၤအကီၢ်တၢ်ဂၢၢ်တၢ်ကျၢၤ ဆူမဲာ်ညါဆူမဲာ်ညါန့ၣ် ပှၤနာ်အီၣ်ဝဲဒၣ်လၢ Democrat လၢအမ့ၢ်ဝဲဒၣ် Harris န့ၣ် အသနူသ့ၣ်တဖၣ်န့ၣ် ဂ့ၤဒိၣ်န့ၢ်ဒံး Trump န့ၣ်လီၤ. ဒီးအဝဲန့ၣ်တကမၣ်စ့ၢ်ကီးဘၣ်. အဝဲန့ၣ်တကမၣ်စ့ၢ်ကီးအဘၣ်လီၤ. နက့ၤကွၢ်က့ၤလၢအ background န့ၣ်ဒုး အမ့ၢ်တၢ် Harris ဒၣ်တမ့ၢ်လၢအကဟဲဝဲဒၣ်လၢ အဝဲ background လၢ business ဘၣ်. အဃိန့ၣ် အဝဲဒၣ်ကညးဝဲဒၣ်လၢ business ဒီးနမ့ၢ်က့ၤကွၢ်က့ၤလၢ Trump န့ၣ် အဝဲတဟဲဝဲဒၣ် background လၢ ထံရူၢ်ကီၢ်သဲးဘၣ်. ပှၤ political သ့ၣ်တဖၣ်န့ၣ် အကျါဘၣ် တဒိၣ်ထီၣ်ဘၣ် တမၤလိဘၣ် နၢ်တပၢၢ်ဘၣ်. အဃိသတးဒီး အတၢ်ကညးဝဲဒၣ်လၢတၢ်ထံရူၢ်ကီၢ်သဲးတၢ်ဟူးတၢ်ဂဲၤတခီပၤန့ၣ် အဝဲန့ၣ်တကမၣ်ဘၣ် အဘၣ်စ့ၢ်ကီးလီၤ. အ background ဟဲတဂၤတဂၤဒ်သိးဘၣ်. ဘၣ်ဆၣ်သနာ်က့န့ၣ် သမူသကိးသ့ၣ် ထဲလၢနကီၢ်န့ၣ် နကီၢ်န့ၣ် ထဲစံးဘှါယ့တခါဧိၤတကဲထီၣ်ဘၣ်. ဒီးထဲထံရူၢ်ကီၢ်သဲးတခါန့ၣ်တကဲထီၣ်ဘၣ်. ခံခါလၢကဘၣ်ကဲထီၣ်ဝဲဒၣ်လီၤ. ခံခါလၢနကဘၣ်မ့ၢ်တၢ်လၢအပာ်ဖှိၣ်သးတကဲထီၣ်လီၤ. ဒီးအမဲရကၤမုၢ်မဆါတနံၤညါအံၤန့ၣ် အဂံၢ်ဆူၣ်ဘါဆူၣ်အ strong ဒိၣ်မး ခီဖျိသးလၢအဝဲအိၣ်ဒၣ်ဒီး ထံရူၢ်ကီၢ်သဲးသနူလၢအဂ့ၤ ဒီးလဲၤဝဲဒၣ်ထံရူၢ်ကီၢ်သဲးကျဲသနူန့ၣ် strong ဒိၣ်မးလၢ ဒုၣ်ဒါဝဲနုာ်ဝဲတန့ၢ်ဘၣ်. ဒုၣ်ဒါကူၣ်အီၤတသ့ဘၣ်. အဝဲအိၣ်ဝဲဒၣ်ဒီးထံရူၢ်ကီၢ်သဲး တၢ်ကူၣ်ဘၣ်ကူၣ်သ့ ထံရူၢ်ကီၢ်သဲးအသနူသ့ၣ်တဖၣ်န့ၣ် အဂံၢ်ဆူၣ်ဘါဆူၣ်ဒိၣ်မး လၢဒုၣ်ဒါန့ၣ် ဂုာ်ကျဲးစၢးဝဲနုာ်ဖဲလဲၣ်ဝဲနုာ်န့ၣ်တန့ၢ်ဘၣ်. ဂုာ်ကျဲးစၢးမၤဖဲလဲၣ်န့ၣ်မၤတန့ၢ်ဒံးဘၣ်. အဃိသတးန့ၣ် ပကဃုထၢဝဲဒၣ်ပကီၢ်ခိၣ်န့ၣ် ပကကွၢ်ထဲ ပစံးထၢၣ်ကဖိခါတသ့ဘၣ်. ပကကွၢ်ထဲဝဲဒၣ် Harris လၢထံရူၢ်ကီၢ်သဲးတပၤတသ့ဘၣ်. ပဘၣ်ကွၢ်ဝဲဒၣ်ခံကပၤလၢာ်လီၤ. ပဘၣ်ကွၢ်ဝဲဒၣ်ခံကပၤလၢာ်လီၤ. အဃိန့ၣ် ပှၤတနီၤနီၤန့ၣ် အိၣ်ဝဲဒၣ်ဒီဒူၣ်ဒံးလၢအဆၢတဲာ်အသးတဘၣ်ဒံးဘၣ်. မ့ၢ်ယကဘၣ်ထၢဖဲလဲၣ်ဂၤလဲၣ် ယတသ့ၣ်ညါ တယာ်ဝဲတဘၣ်ဒံးဘၣ်. ကွၢ်လၢပာ်ဒီးဂ့ၤတမျိုး ညါတမျိုး ကွၢ်လၢပာ်ဒီးဂ့ၤတမျိုး ညါတမျိုး တယာ်တဘၣ်ဘၣ်. ဒီးဘၣ်ဂၤန့ၣ်န့ၣ် မၤဃုာ်ဘၣ်တမုာ်နီတဂၤဘၣ်. အိၣ်စ့ၢ်ကီးဝဲဒၣ်န့ၣ်လီၤ. အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲဖဲအံၤ ယအဲၣ်ဒိးဟ့ၣ်သု information လီၤတံၢ်လီၤဆဲး ကနၣ်မ့ၢ်ထံ အိးထီၣ်နၢ်ပူၤမ့ၢ်လဲၣ်လဲၣ် အဝဲဒၣ် ကျိၣ်ထီၣ်နမဲာ်သၣ်ချံမ့ၢ်ဒိၣ်ဒိၣ်ဒီးကွၢ်အီၤလၢယကတဲတၢ်ခဲက့ၤအံၤနီၤ. လီၤဆီဒၣ်တၢ်ပှၤလၢအတဲဝဲဒၣ် Donald Trump န့ၣ် တပၢတၢ်ခါန့ၣ် စံးဘှါယဲကဲအံၤမနုၤမတၤ မုၢ်ယၤ ဒီးအကဂ့ၤ အကဂ့ၤဒၣ်ကယၢၤနီၤ. ဒီးယတဲထီဘိလီၤ တၢ်လၢစံးဘှါယဲဘၣ်ဒိဝဲဒၣ်လၢကီၢ်တဘ့ၣ်တဘ့ၣ်န့ၣ် အဘၣ်ဃးလၢဟီၣ်ခိၣ်ချၢဒီတဖျၢၣ် ကပိာ်ထွဲထီၣ်က့ၤလၢတၢ်ဆူးတၢ်ဆါ ကပိာ်ထွဲဝဲဒၣ်တၢ်ဒုးတၢ်ယၤ climate change မ့ၢ်ယၤ ဒီး Joe Biden ပၢတၢ်ဆိကတီၢ်န့ၣ် ဒိဝဲဒၣ် Joe Biden မၤပသံအမဲရကၤကီၢ်ဘ့ၣ်ဒီး ကလီၤပှီၤကလီၤအုၣ်သံလီၤ. တၢ်ကတိၤသ့ၣ်တဖၣ်န့ၣ် လဲၤမၤန့ၢ်ဝဲဖဲလဲၣ် ယတသ့ၣ်ညါဘၣ်နီၤ. ပှၤတဲန့ၢ်အီၤဒုးကအိၣ်ဒၣ်ကယၢၤနီၤ, ပှၤလၢအကတိၤတၢ်ဒ်အံၤအိၣ်တရၢ ယသ့ၣ်ညါမ့ၢ်နီၤ. ဒီးယလဲၤကွၢ်လိတသ့ဘၣ်, ဘၣ်မနုၤဃိလဲၣ် ယတဟဲကတိၤတယုၢ်တိၤတၢ်ဘၣ်, ဒ်သိးယတဲန့ၣ် တၢ်လၢယတဲလံဘျီန့ၣ် ယအိၣ်ဝဲဒၣ်ဒီးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးမး ယတဲလီၤ. အဃိသတးဒီး ပှၤကတဲန့ၢ်အီၤဒီး အဝဲတနၢ်ပၢၢ်ဘၣ်ဒီး ကဆိကမိၣ်ကဲန့ၣ် ဒီးအမ့ၢ်ကဲဃဲန့ၣ် က့ၤကွၢ်ကီၢ်အမဲရကၤတဘ့ၣ်န့ၣ်ဒီး ပှၤမံလၢကျဲပိာ်ကျဲပာ်ကၢၣ်သံ ခီဖျိသးလၢ Democrat အသနူသ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ပှၤဖံးတမုာ်မၤတမုာ်သ့ၣ်တဖၣ်န့ၣ် အဂီၢ်ဒီး တမၤဘၣ်သ့ၣ်အီၣ်ဘၣ်မ့ၢ်ယၤအၢဖီန့ၣ် ကဲထီၣ်မံလၢကျဲပှၤအါထီၣ် အဃိဒီးဘၣ်ဒိလံန့ၣ် လီၤတံၢ်လံ မ့ၢ်ဒၣ်ဟီ ဒီးဖဲလၢအသနူအီၤဒီးလဲၤဝဲဒၣ်ကဲန့ၣ်န့ၣ် ဒါလီၤဝဲန့ၣ် လဲၤဝဲဒၣ်သနူဒီး တဘၣ်ဝဲဒၣ်ပှၤလၢအဝဲတဖုသးဘၣ် အတခါဒုး အမ့ၢ်မ့ၢ်နီၤ ဒီး ဟံၣ်ပှ့ၤထီၣ်ဝဲဒၣ် မ့ၢ်ဟံၣ်ပှ့ၤထီၣ်နီၤ ဟံၣ်ပှ့ၤတထီၣ်ထဲအမဲရကၤဘၣ်နီၤ Canada လၢယိၤကီၢ်ဖဲလဲၣ် ဟံၣ်ပှ့ၤထီၣ်တၢ်ပှ့ၤထီၣ်လၢတၢ်လီၢ်ကိးပူၤဒဲးလီၤ. လၢယအိၣ် Canada အံၤန့ၣ် ပှၤပၢယၤန့ၣ် Trudeau နီၤ အတမ့ၢ် Biden ဘၣ်. ယဟံၣ်ပှ့ၤထီၣ်ကိးမုၢ်နံၤလီၤ. ကိးမုၢ်လါလီၤ ကိးမုၢ်နံၤလီၤ. တနံၣ်တနံၣ်န့ၣ် ပှၤငါအိၣ်ဟံၣ်ဒီး ဘၣ်ဟ့ၣ်အါထီၣ်စ့လီၤ. တနံၣ်တနံၣ်ဒီး ပှၤလၢအပှ့ၤဟံၣ်သရၢနာ်က့ဒီး ဟံၣ်ပှ့ၤထီၣ်လီၤ. တကးဒံးဘၣ်န့ၣ် ဘၣ်နာ်က့န့ၣ် စ့အ့ၣ်ထီၣ်လီၤ. အဃိသတးန့ၣ် ပဘၣ်နၢ်ပၢၢ်စ့ၢ်ကီးဒီး ယတဲန့ၣ်နီၤ အိးထီၣ်သုမဲာ်ချံ အိးထီၣ်သုနၢ်ဟူမ့ၢ်လဲၣ်လဲၣ်ဒီး နၢ်ပၢၢ်အီၤတၢ် မ့ၢ်ယံၤဂီၤတစဲးဖိ ထံၣ်တၢ်ဖဲဒၢးခီၣ်ထံးဒၢးမဲာ်ညါတဂ့ၤ မ့ၢ်ယၤ ဒီး အဝဲ ဟံၣ်ပှ့ၤထီၣ်သ့ၣ်တဖၣ်န့ၣ်န့ၣ် လၢတၢ်လီၢ်ကိးပူၤဒဲးလီၤ တမ့ၢ်ထဲကီၢ်အမဲရကၤဘၣ်နီၤ. ဒီးကွၢ်စၢၤကွၢ်သု ကွၢ်စၢၤကွၢ်လၢ Donald Trump မ့ၢ်ထီၣ်ကီၢ်ခိၣ် ဟံၣ်ပှ့ၤကလီၤဒီး ဟံၣ်ပှ့ၤမ့ၢ်လီၤဒုး ကနါလီၤ အဝဲန့ၣ်ကမ့ၢ်တၢ်လၢအဂ့ၤလီၤ. တၢ်ဘၣ်မနုၤဃိလဲၣ် တၢ်တမၤဒံးဘၣ်တဲလဲလဲဘျီဒုး တထံၣ်အမိၢ်လံၤမိၢ်ပှၢ်ဘၣ်နီၤ. ဒီးလၢတထၢဒီးတထၢမၤတ့ၢ်တၢ်ဒီး ပထံၣ်ဝဲဒၣ်အမိၢ်လံၤမိၢ်ပှၢ်အဖီခိၣ်န့ၣ်ဒုးဒီး ပကတဲန့ၢ်လိာ်သးဖဲဖဲအံၤသု ကွၢ်ဝဲဒၣ်လၢဆးတဘ့ၣ်အံၤနီၤ. ပှၤလၢအအဲၣ်ဒိးဝဲဒၣ်လၢဘၣ်တဲန့ၢ်အီၤတၢ်လၢအပှ့ၤလၢအကဖုလၢအကဆူးဒီးကတ့ၢ်န့ၣ် တဲလဲၤလူလံနီၤ. အဃိန့ၣ် သုနၢ်ပၢၢ်ပၢၢ်သုတူၢ်လိာ်တူၢ်လိာ်သ့ၣ်ညါဘၣ်နီၤ. ယတၢ်ကစီၣ်တဟဲဝဲဒၣ်လၢမ့ၢ်ဘူၣ်ကၠီၤသဒ့ဘၣ်. ဟဲဝဲဒၣ်လၢဟီၣ်ခိၣ်ချၢဒီဖျၢၣ်တၢ်ကစီၣ် တၢ်ပာ်ပနီၣ်အီၤ တၢ်နာ်န့ၢ်အီၤဒီးတၢ်ဂၢၢ်တၢ်ကျၢၤန့ၣ်လီၤ. ယတကတိၤတၢ်လီၤဖးဘၣ်, ယကဒုးအ့ၣ်လီၤသုတမ့ၢ်ဘၣ်, ယကတိၤဆီၣ်ဘံၣ်ဆီၣ်ဘၢပှၤနီတဂၤဘၣ်, ယကတိၤတၢ်ကစီၣ်လၢအပာ်ဖျါဝဲဒၣ်န့ၣ်လီၤ. ဒီးဖဲအံၤနီၤ ပှၤလၢအဖးလံာ်ဘၣ်တရၢဒုးတလိၣ်ဘၣ်တဲအါလၢၤဘၣ်, ပှၤလၢအကွၢ်ဆးဘၣ်တရၢဒုးတလိၣ်ဘၣ်တဲအါလၢၤဘၣ်. ဘၣ်ဆၣ်သနာ်က့ဒီး ယကတဲန့ၢ်ဝဲဒၣ် ပှၤလၢအတယာ်တၢ်တဘၣ်ဘၣ် ကွၢ်ဆးတဘၣ်ဘၣ်တရၢန့ၣ်နီၤ, ကတဲန့ၢ်အီၤဒီးကနၣ်အီၤ အိးထီၣ်သုမဲာ်သၣ်ချံမ့ၢ်ဒိၣ်ဒိၣ်နီၤ, မ့မ့ၢ်သုကတိၤတယူၤကတိၤကြီတၢ်တဂ့ၤ, မ့ၢ်ဧါ ပှၤတဲသုကဲဒီးသုနာ်, ပှၤတဲသုနာ်ကဲဒီးလၢသုတသ့ၣ်ညါဝဲဒၣ်တၢ်နၢ်ပၢၢ်လၢဘၣ်ဃးလၢ ထံရူၢ်ကီၢ်သဲးတၢ်လဲၤနီတစဲးကဲး, ထံရူၢ်ကီၢ်သဲးတၢ်ဟူးတၢ်ဂဲၤနီတစဲး, ကွၢ်လၢပှၤမ့ၢ်အူကလံၤန့ၣ် သုနာ်အီၣ်ခဲလၢာ်, သုထံၣ်တၢ်ကဲန့ၣ် သုဆၢတဲာ်အံၤန့ၣ် တသ့စ့ၢ်ကီးဘၣ်မ့ၢ်နီၤ, ပဘၣ်ကွၢ်တၢ်ကပၤကပၤ ယၢ်ပၤယၢ်ပၤန့ၣ်လီၤ. အဝဲ ယတဲဝဲဒၣ်တၢ်ကစီၣ်တၢ်မ့ၢ်တၢ်တီလီၤ. သုတူၢ်လိာ်သ့တသ့ တဘၣ်ဃးယၤလၢၤဘၣ်မ့ၢ်နီၤ. အဝဲအံၤ နကွၢ်ဝဲဒၣ်ဖဲ charge တဘ့ၣ်အပူၤန့ၣ် ဘၣ်ဃးဝဲဒၣ်လၢ US economy အတၢ်ဂံၢ်ဆူၣ် အတၢ်ဂံၢ်စၢ် GDP growth နီၤ ထံကီၢ်စ့တၢ်ဟဲနုာ်, ပမ့ၢ်တဲလၢထံကီၢ်စ့တၢ်ဟဲနုာ်လံန့ၣ် ကီၢ်အမဲရကၤ အကီၢ်ပူၤန့ၣ် မ့ၢ်စံးဘှါယဲဧါ မ့ၢ်မနုၤဧါ မတၤခဲလၢာ်ခဲဆ့လၢ တၢ်ဟဲနုာ်လၢအကီၢ်ပူၤ န့ၢ်ဘၣ်ကျိၣ်န့ၢ်ဘၣ်စ့နီၤ, မ့ၢ်တၢ်ဟဲနုာ်လၢထၢၣ်ပူၤသ့ မ့ၢ်ဧါ, ပမ့ၢ်တဲလၢတၢ်ဟဲနုာ်လၢထၢၣ်ပူၤလီၤဒုဒီး နၢ်ပၢၢ်လီၤမ့ၢ်ဧါ, အဃိန့ၣ်ဒီး အတၢ်အီၣ်ကုာ်အီၣ်ပှဲၤ အတၢ်ဖံးတၢ်မၤ ဂ့ၤထဲလဲၣ်တဂ့ၤထဲလဲၣ် ပဒိၣ်တဖုဖုပၢတၢ်အစိၤဆၢကတီၢ်န့ၣ် မၤသးကဲလဲၣ်နီၤ sorry ဆးလၢတတၢတဘ့ၣ်အီၤဒုဒီး အဝဲ ကတဲဝဲဒၣ်ဖဲစးထီၣ်ဝဲဒၣ်ဖဲ 2016, sorry, 2018 တုၤဝဲဒၣ်ဖဲ 2024 တခွံၣ်တခီၣ်ဖဲအံၤလီၤ. ဒီး မ့မ့ၢ် charge လၢအဝဲ ခံဘ့ၣ်တဘ့ၣ်အံၤတၢ်တဘ့ၣ်န့ၣ် ကတဲဝဲဒၣ်ဘၣ်ဃးလၢတကထိ တကထိဝဲလဲၣ် 2007 တုၤဝဲဒၣ်လၢ 2024 န့ၣ် အဝဲကဲ zero နီၤ, တၢ်လၢ zero န့ၣ် ပမ့ၢ်တဲလၢ zero န့ၣ် zero လီၤ, တၢ်အိၣ်နီတမံၤဘၣ်, တၢ်ဟဲနုာ်တအိၣ်ဘၣ်, တၢ်ဟးထီၣ်တအိၣ်ဘၣ်, အိၣ်ဖဲ zero line လီၤမ့ၢ်နီၤ, တၢ်ဘျုးတအိၣ်ဘၣ်, တၢ်ဟးဆူၣ်တအိၣ်ဘၣ် ဖဲဖဲအံၤန့ၣ်နီၤ. အဃိသတးန့ၣ် ခဲခဲန့ၣ် ပကတဲဆိဝဲဒၣ်လၢ Trump မ့ၢ်နီၤ ပှၤလၢအကအုကစွါဒီး ကိးပသူလၢ ကိးပသူဝဲဒၣ်လၢ Joe Biden ပၢတၢ်ဆၢကတီၢ်န့ၣ် အဝဲဒၣ်ကီၢ်အမဲရကၤဘ့ၣ် တၢ်ဖံးတၢ်မၤတအိၣ်ဘၣ်, တၢ်ဖံးတၢ်မၤကလီၤပှီၤလီၤ, အမဲရကၤဘ့ၣ်ကလီၤပှီၤလီၤန့ၣ် ကွၢ်အီၤဖဲဖဲအံၤ သုနၢ်မ့ၢ်တပၢၢ်လၢၤဘၣ်လီၤ ယမၤစၢၤသုတဘၣ်လၢၤဘၣ်နီၤ. အဃိသတးန့ၣ် ဖဲဖဲအံၤနီၤ 2019 ဒီး 2020 အဘၢၣ်စၢၤ red line, red line န့ၣ် လီၤဝဲဒၣ်လၢ zero ဖီလာ်, ကၠိဖဲဖဲန့ၣ် မတၤပၢတၢ်လီၤ Donald Trump အန့ၣ်သုတူၢ်လိာ်သ့သ့ ယသ့ၣ်ညါဘၣ်နီၤ, ဘၣ်မနုၤအဝဲလီၤဝဲဒၣ်ဖဲ အကဲထီၣ်အဂီၤစံးဒၣ်န့ၣ် GDP စံးဝဲယဘၣ်ဒိ တၢ်ဟဲနုာ်အိၣ်လီၤမံၤလၢၤဘၣ်, တဟဲနုာ်ဘၣ်မဲာ်ညါန့ၣ် လီၤပၠးလၢ minus န့ၣ်နီၤ, လီၤဝဲဒၣ် minus န့ၣ်နီၤ တုၤဝဲဒၣ်လၢ minus 3 တုၤဝဲဒၣ်လၢ minus 3 ဝဲလဲၣ် minus 5.3 ဒီးတုၤဝဲဒၣ်လၢလံာ်စ့ၢ်ကီး အဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ, ဘၣ်ဆၣ်သနာ်က့ဒီး ဖဲလၢတချုး 19 20 ဖဲအဝဲထီၣ်ဝဲဒၣ်သီသီ ဖဲ 17 18 ဆၢကတီၢ်ဒီး okay လီၤ. နက့ၤကွၢ်လၢအဝဲမၤတၢ်ကနးလီၤ. ဖဲန့ၣ်ဆၢကတီၢ်ဒုးကနးလီၤမ့ၢ်နီၤ. ဖဲဖဲလီၤ လၢပှဲၤလီၤနီၤ. ကိးညါန့ၣ်ဒ်လၢလီၤဝဲဒၣ်လၢ zero minus လီၤဝဲဒၣ်လၢအဂီၤဒံးမ့ၢ်ဧါ ကိးညါဒံး ဖးဒိၣ်ဒံး ဖဲဖဲလီၤ. ဒီးနမ့ၢ်က့ၤကွၢ်ကဒီးဝဲဒၣ်လၢ Joe Biden ပၢတၢ်ဆၢကတီၢ် sorry, Joe Biden စးထီၣ်ပၢတၢ် 2021 နီၤ အဝဲထီၣ်ဝဲဒၣ်ဟံၣ်ဝါန့ၣ်ဖဲ January သီ 20 နီၤ. အဃိန့ၣ်ဒီး 2021 တဆီတဆီန့ၣ်ဒီး လီၤဝဲဒၣ်ကဲကဲအံၤနီၤ. အဃိန့ၣ် တၢ်လၢစံးဘှါယ့န့ၣ် အိၣ်ဝဲဒၣ်ဒီးအထီၣ်ဒီးအလီၤလီၤ. အတဂၢၢ်တကျၢၤဘၣ်နီၤ. အတဂၢၢ်တကျၢၤဘၣ်. အဘၣ်ဃးဝဲဒၣ်လၢဟီၣ်ခိၣ်ချၢဒီတဖျၢၣ် နၢ်ပၢၢ်အီၤစ့ၢ်ကီးမ့ၢ်နီၤ. အတမ့ၢ်ဝဲဒၣ်ထဲအမဲရကၤတဘ့ၣ်န့ၣ်အပူၤဒီး နဒၢးတဖျၢၣ်န့ၣ်အပူၤဒီး နသဝီတဖျၢၣ်န့ၣ်အပူၤတမ့ၢ်ဘၣ်. ပမ့ၢ်ထံၣ်ဝဲဒၣ်ဖဲဖဲန့ၣ် ပတၢ်ထံၣ်န့ၣ်ကတုၤဝဲဒၣ်ဖဲဖဲန့ၣ်လီၤ. ဒီးပကတိၤနၢ်ကၠိဝဲဒၣ် ပကတိၤကြီတၢ်အိၣ်ထီၣ်သ့မ့ၢ်နီၤ. ပမ့ၢ်ကွၢ်လၢအမဲရကၤအပူၤဒုး အမ့ၢ်တၢ်ကယဲၢ်နီၤ. ဒီးဖဲဖဲ Joe Biden ပၢတၢ်ဆၢကတီၢ်န့ၣ် ဟဲက့ၤထီၣ်ကဒါက့ၤ ဖဲလၢ2020ခီဃီလၢ2021 ဖဲ Joe Biden ပၢတၢ်ထီၣ်န့ၣ် အထီၣ်ပသံတဘိဘၣ်နီၤ. တၢ်တနံၣ်န့ၣ် က့ၤထီၣ်ကဒါဖးရးညါ တၢ်ဖဲဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢ COVID ဝံၤလံ. COVID ဝံၤလံဘျီဒုဒီး ပကတဲတ့ၢ်မးလၢ Joe Biden ပၢတၢ်ဆၢကတီၢ်န့ၣ် ဟဲက့ၤမၤမူထီၣ်က့ၤဝဲဒၣ် တၢ်ဖံးတၢ်မၤအဃိန့ၣ် အဝဲစံးဘှါယ့က့ၤထီၣ်ကဒါက့ၤ စံးဘှါယ့က့ၤထီၣ်ကဒါက့ၤ အ GDP က့ၤဂ့ၤထီၣ်ကဒါက့ၤ ဖးထီညါနီၤ. တၢ်ဒ်အံၤန့ၣ် တတုၤကြီကြီဘၣ်နီၤ ဟဲထီၣ်ညါတုၤလၢလၢအံၤညါ 15%မ့ၢ်ဧါ. ဒီးလၢခံဘျီဒီးက့ၤလီၤဒီးတကဲး ဒ်သိးပတဲန့ၣ် တၢ်တရၢအံၤန့ၣ် အဝဲထီၣ်ထီၣ်လီၤလီၤလီၤ အတဂၢၢ်တကျၢၤဘၣ်နီၤ. ဒီးလီၤလီၤဒီးထီၣ်လီၤထီၣ်လီၤထီၣ် ဒီးတုၤကဒီးဖဲ2022 ဒီးဖဲ2023 အဘၢၣ်စၢၤဒီး စံးဘှါယ့လီၤက့ၤ အန့ၣ် Joe Biden ပၢတၢ်စိၤစ့ၢ်ကီးလီၤနီၤ. လီၤဝဲဒၣ်တုၤဝဲဒၣ်ဖဲ minus 2 ဒီးဖဲအံၤန့ၣ်မၤဒၣ် minus 0.6 မ့ၢ်ဧါ ကဒံကဒါ ဘၣ်ဆၣ်န့ၣ် ကိးညါဒံးတတုၤဒံးဒီးလၢတၢ်တခါအံၤဒံးဘၣ်မ့ၢ်ဧါ. ဘၣ်ဆၣ်ဂ့ၤဂ့ၤဝဲဒၣ်ဒီး2023 ဒီးတၢ်က့ၤထီၣ်ဒီး ကယီကယီကယီထီၣ်လီၤထီၣ်လီၤထီၣ်လီၤတုၤဝဲဒၣ်လၢခဲကနံၣ်အံၤန့ၣ်လီၤ. ဘၣ်ဆၣ်သနာ်က့ဒီး ယတဲဒ်အံၤန့ၣ် တမ့ၢ်လၢ အဝဲဒၣ် Donald Trump အပၢတၢ်စိၤန့ၣ် အတဂ့ၤဘၣ်တမ့ၢ်ဘၣ် အဂ့ၤ ဘၣ်ဃးလၢအဝဲဒၣ်န့ၣ် ထံၣ်ဆါလီၤ ဘၣ်ဃးလၢ အဝဲစံးဘှါယ့တပၤန့ၣ် ထံၣ်ဆါလီၤနီၤ. ဘၣ်ဃးလၢပတဲမး တၢ်ဟဲဝဲနုာ်လၢထၢၣ်ပူၤန့ၣ် အဝဲမၤဝဲဒၣ်ကနါလီၤ. ဒီးအတၢ်လဲၤကွၢ်ကနါဖဲနံၣ်ဝဲန့ၣ် ဘၣ်မနုၤအဃိလဲၣ် သမူသကိးသ့ၣ် ခီဖျိသးလၢ COVID အဆၢကတီၢ်မ့ၢ်ဧါ. COVID အဆၢကတီၢ်န့ၣ် 2019 စးထီၣ်မ့ၢ်ဧါ lockdown မနုၤမတၤဖဲန့ၣ် တၢ်ခဲလၢာ်န့ၣ် lockdown ဘျီဒုဒီး နသ့ၣ်ညါလီၤမ့ၢ်ဧါ နစံးဘှါယ့တစံၣ်ဘၣ်ဒီး တမ့ၢ်ထဲအမဲရကၤဘၣ် စံးဘှါယ့တစံၣ်လၢၤနီတဂၤဘၣ်နီၤ. ပှၤဘၣ်မံအိၣ်ဂ့ၤလၢဒၢးပူၤန့ၣ် ဟးလၢသးလၢဟံၣ်မးတန့ၢ်လၢၤဘၣ်န့ၣ် စံးဘှါယ့ဒုတလိၣ်တဲလၢၤဘၣ် ဖဲ COVID ဆၢကတီၢ်န့ၣ် အဃိဒၣ်န့ၣ်ဒီး အဝဲန့ၣ် အတၢ်လီၤဝဲဒၣ်န့ၣ် တမ့ၢ်တၢ်လၢ နလဲၤပာ်ဒ့ၣ်ပာ်ကမၣ်လၢ Donald Trump သ့စ့ၢ်ကီးဘၣ် ဒီးတမ့ၢ်ထဲကီၢ်အမဲရကၤဘၣ် ဖဲလၢနံၣ်အဝဲန့ၣ်န့ၣ် ဟီၣ်ခိၣ်ချၢဒီတဖျၢၣ်ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်တမံၤဃီအဝဲအံၤလံနီၤ. အဝဲန့ၣ်လၢပဘၣ်နၢ်ပၢၢ်အီၤမ့ၢ်နီၤ ခီဖျိသးလၢ COVID ဘၣ်ထံး မ့ၢ်ဧါ COVID ဘၣ်ထံးအဃိသတးန့ၣ် ဒီးဖဲလၢခံကထိ ယတဲဆိဝဲဒၣ်လၢ Donald Trump မ့ၢ်နီၤ ဒီးအဂၤတမံၤန့ၣ် ဆၢကတီၢ်ဖဲဖဲန့ၣ်န့ၣ် တၢ်တခါအံၤယမ့ၢ်တဲန့ၣ်မ့ၢ် အိၣ်ဒီဒူၣ်ညါသမူသကိးသ့ၣ် ယအဲၣ်ဒိး share ဝဲဒၣ် ဘၣ်ဃးလၢ ဆၢကတီၢ်ဖဲဖဲန့ၣ်လၢ Trump ပၢတၢ်ဆၢကတီၢ်န့ၣ် ပှၤလၢထံကီၢ်ခဲကနံၣ်န့ၣ် ထံကီၢ်အိၣ်ဝဲဒၣ်ဒိၣ်ကတၢၢ်ခံဘ့ၣ်လၢအမ့ၢ်ဝဲဒၣ် တရူးဒီးဖုခီၣ်န့ၣ် အဝဲ ပကတဲမးလၢ အဝဲသ့ၣ်မၤသကိးဝဲဒၣ်မုၢ်ကျိၤဝဲၤကွာ် စံးဘှါယ့ဒီးအမဲရကၤန့ၣ် ဘူးဘူး ဘူးဘူးလီၤမ့ၢ်နီၤ. ဒီးဖဲလၢ 2017, no, no, ဖဲလၢခံကထိတဆံအဝဲခွံ 20 အဘၢၣ်စၢၤဖဲဖဲန့ၣ် ထံကီၢ်အိၣ်ဝဲဒၣ်တဘျုးဘ့ၣ်လၢအဝဲပတုာ်မၤသကိးတၢ်ဒီးကီၢ်အမဲရကၤလၢမုၢ်ကျိၤဝဲၤကွာ် ဘၣ်မနုၤအဃိလဲၣ် Donald Trump န့ၣ် smart န့ၣ်ဧါ, Donald Trump န့ၣ် smart အဃိသတးန့ၣ် အဝဲမၤတၢ်ခဲလၢာ်န့ၣ် တၢ်ကဲဘျုးန့ၣ်အိၣ်ထဲလၢအဝဲဒၣ်အမဲရကၤအဂီၢ်လီၤ. တၢ်ကဲဘျုးန့ၣ်အိၣ်ဝဲဒၣ်ထဲအမဲရကၤအဂီၢ်လီၤ. ဘၣ်န့ၣ်ဒီး ထံကီၢ်လၢအဂၤတဖၣ်န့ၣ် ကွၢ်ဝဲဒၣ် ထံကီၢ်လၢအဂၤန့ၣ် ကွၢ်ဝဲဒၣ်အ့ၣ်တၢ်ခါဒုးအစံးတပံၤဘၣ်နီၤ, အမဲရကၤအီၣ်မံၤလဲလဲယၤဒုးသ့ဝဲလဲၣ်မ့ၢ်ဧါ. အဃိန့ၣ် ထံကီၢ်တနီၤနီၤန့ၣ် ပတုာ်ဝဲဒၣ် အဝဲဒၣ်ပတုာ်ဝဲဒၣ် contract လၢမၤသကိးတၢ်ဒီးအမဲရကၤသ့ၣ်တဖၣ်န့ၣ် သတူၢ်ကလာ် လၢပကတဲလၢ without notice မ့ၢ်နီၤ, တတဲ တဒ်လိာ်သး တတဲတၢ်နီတမံၤလၢၤဘၣ်, တခံသၢဒီး cancel ဆူဘၣ်န့ၣ် တစှၤဘ့ၣ်ဘၣ်, တစှၤဘ့ၣ်ဘၣ်ဖဲန့ၣ်ဘျီန့ၣ်မ့ၢ်နီၤ. အဃိန့ၣ် ဖဲဖဲန့ၣ် ဆၢကတီၢ်နာ်က့န့ၣ် အဝဲဒၣ် အမဲရကၤဘၣ်ဒိတစဲးဖိ အစံးဘှါယ့ကတးထီညါသးဖဲန့ၣ် တပျၢ်ယံၤနီၤ, ကတးထီညါသးဖဲန့ၣ်တပျၢ်ယံၤ အဝဲမၤသးစ့ၢ်ကီး အဝဲန့ၣ် မ့ၢ်ဘၣ်တဲတဲတလၢာ်တဲတကၠီဘၣ်မ့ၢ်နီၤ, ဘၣ်ဆၣ်သနာ်က့ဒီး ပကတဲလၢပနၢ်ပၢၢ်လီၤ. ဒီးဖဲဖဲပကက့ၤကွၢ်ကဒါက့ၤဝဲဒၣ်လၢ Joe Biden ပၢတၢ်ကၠိဖဲဖဲအံၤမ့ၢ်နီၤ, 2022 အတၢ်လီၤဝဲဒၣ် minus 2 ဒီး minus 6 န့ၣ် စံးဘှါယ့လီၤ, လီၤဝဲဒၣ်လၢတၢ်ဖီလာ်, ဘၣ်မနုၤအဃိလီၤ. ဘၣ်မနုၤအဃိလဲၣ် ဖဲမ့ၢ်ကယတဲဝဲဒၣ် အဝဲဒၣ် Trump ပၢတၢ်ဖဲလၢ အဝဲနံၣ်အဝဲအံၤန့ၣ် စံးဘှါယ့လီၤန့ၣ် ဒ်သိးယတဲဝံၤလံနီၤ, ဘၣ်ခီဖျိသးလၢဟီၣ်ခိၣ်ချၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး COVID အဃိန့ၣ် လဲၤပာ်ကမၣ်ဝဲဒၣ် Joe Biden နပာ်ကမၣ်ဝဲဒၣ် Donald Trump တသ့ဘၣ်နီၤ. ခီဖျိသးလၢတၢ်ဘၣ်ကွၢ်ဆၢၣ်မဲာ်ဝဲအံၤန့ၣ် ထံကီၢ်ကိးဘ့ၣ်ဒဲးန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဘၣ်ကွၢ်ဆၢၣ်မဲာ်တၢ်တမံၤဃီဒ်အံၤလီၤ. အဝဲန့ၣ်နဘၣ်နၢ်ပၢၢ် နဘၣ်ကနၣ်ထွဲစ့ၢ်ကီး ဒီးဖဲလၢ Joe Biden ပၢတၢ်ဒီးဖဲ 2022 အဆၢကတီၢ်အံၤနီၤ အတၢ်လီၤဝဲဒၣ် minus တထံၣ်န့ၣ် ဘၣ်မနုၤဃိလီၤ. ဟီၣ်ခိၣ်ဘၣ်ဒိဝဲဒၣ်လၢတၢ်ဒုးတၢ်ယၤ Ukraine တၢ်ဒုး ဖဲန့ၣ် Ukraine တၢ်ဒုးစးထီၣ်သး ကံကဲ ကံကဲ စံးဘှါယ့ဟးဂီၤဒိၣ်မး စံးဘှါယ့ဘၣ်ဒိ မ့ၢ်တဲတၢ်သ့ၣ်တဖၣ်န့ၣ် အတကွီၣ်လဲၢ်ဒိၣ်မးအဃိန့ၣ် ပှၤလၢအမ့ၢ်တနၢ်ပၢၢ်ဘၣ်ကျါန့ၣ် နတဲအီၤနလီၤဘှံးသံနာ်က့အနၢ်တပၢၢ်ဘၣ်. ပှၤလၢအမ့ၢ်နၢ်ပၢၢ်ကျါန့ၣ် တလိၣ်ဘၣ်တဲဘၣ် အကွၢ်လီၤဆးဆဘ့ၣ်န့ၣ်န့ၣ် အသ့ၣ်ညါဝဲဒၣ်လံနီၤ. အဃိသတးန့ၣ်ဒီး ဖဲန့ၣ် စံးဘှါယ့ဘၣ်ဒိဝဲဒၣ်ဒိၣ်မး ခီဖျိ Ukraine တၢ်ဒုး ဘၣ်ဆၣ်န့ၣ်လၢလီၢ်ခံဒီး ဟဲက့ၤမူထီၣ်ကဒါက့ၤလၢ 23 ထီၣ်ကဒါက့ၤယီယီ ထီၣ်ကဒါက့ၤယီယီ အဝဲန့ၣ်န့ၣ် ယတဲထီဘိလီၤ. ကီၢ်ခိၣ်ဖဲလဲၣ်တဂၤန့ၣ် အတၢ်ဂံၢ်ဆူၣ်အိၣ် အတၢ်ဂံၢ်စၢ်အိၣ် အဝဲ 100% အိၣ်နီတဂၤဘၣ်. ဘၣ်ဆၣ်န့ၣ် နမ့ၢ်က့ၤကွၢ်တၢ်ဘၢၣ်စၢၤဖဲလၢ Obama ပၢတၢ်ဆၢကတီၢ်နာ်က့န့ၣ် နကွၢ်လဲၤခီဖျိဘၣ်ဝဲဒၣ်န့ၣ် အတၢ်နာ်က့နီၤ ထီထီၣ်လီၤလီၤစ့ၢ်ကီးလီၤနီၤ ထီထီၣ်ဖးထီဘျီဘျီလီၤဘျီဘျီ ဘၣ်ဆၣ်န့ၣ် နမ့ၢ်က့ၤကွၢ်လၢ COVID ဝ့ၤလီၢ်ခံန့ၣ် Joe Biden မၤဝဲသပှၢ်န့ၣ် အထီၣ်ဝဲဒၣ်တုၤလၢ 15% န့ၣ် နထံၣ်ကွၢ်နကွၢ်ကဒါအံၤကီၢ်ခိၣ်လၢအဂၤသ့ၣ်တဖၣ်မၤဝဲန့ၢ်ဧါ န့ၢ်ဘၣ်အဃိန့ၣ် Joe Biden န့ၣ် အတၢ်ဂ့ၤအိၣ်လီၤ. ဒီးအ policy လၢအပၢဝဲဒၣ် အမဲရကၤကီၢ်ဖဲအ term အဆၢကတီၢ်န့ၣ်ဒီး အတၢ်လီၤတူာ်လီၤကာ်အိၣ်ဒီဒူၣ်စ့ၢ်ကီးလီၤ. ထံလီၢ်ကီၢ်ပူၤမနုၤမတၤဒ်သိးတဲ မ့ၢ် home လၢအတၢ်ပှ့ၤထီၣ်မနုၤ ဒ်သိးန့ၣ် တၢ်ပှ့ၤထီၣ်တခါန့ၣ် နက့န့ၣ် ပဘၣ်မၤထီထီၣ်ပတၢ်ဆိကမိၣ်စဲးဖိ အိးထီၣ်ပမဲာ်သၣ်ချံစဲးဖိနီၤ အတမ့ၢ်ထဲကီၢ်အမဲရကၤဘၣ် အတဘၣ်ဃးဝဲဒၣ်ထဲန့ၣ် ပဒိၣ်ခဲလၢာ်စ့ၢ်ကီးဘၣ်နီၤ. အဃိန့ၣ် တကပၤဂံၢ်စၢ် တကပၤဂံၢ်ဆူၣ် က့ၤကွၢ်ကဒါလၢ history back to the 2009 အဘၢၣ်စၢၤ John W Bush ပၢတၢ်ကၠိန့ၣ် အဝဲဒၣ် ဖဲအံၤန့ၣ် တၢ်ဂီၤတရံးလိၣ်တဲလၢၤဝဲလၢမ့ၢ်ယၤ သုကွၢ်မ့ၢ်ယၤ တၢ်ဂီၤလၢနီၤဘၣ်ဝဲလၢစံးဘှါယ့လီၤထဲလဲၣ်ထဲလဲၣ် သုကွၢ်မ့ၢ်နီၤ ဖးရၤညါစ့ၢ်ကီး ဖဲန့ၣ် John W ပၢတၢ်ကၠိ အဝဲအံၤဒီး ခဲခဲပတတဲ John W အဂ့ၢ်ဘၣ် ခဲဒီးပတဲဝဲဒၣ်ဖဲလီၤ အဖၢမုၢ်လၢတၢ်မၤသးခဲခဲအံၤလၢ ပှၤခံဖု ပှၤခံဂၤအံၤပၢတၢ်ဆၢကတီၢ် ကထီၣ်ပၢမ့ၢ်ဂ့ၤ ပၢတ့ၢ်တၢ်တမ့ၢ်ဂ့ၤမ့ၢ်နီၤ ပတဲဝဲဒၣ် ပှၤခံဂၤအံၤလၢ Joe Biden, Joe Biden ယတနီၣ်ဟဲပာ်လီၤအဂီၤဒီးဖဲအံၤနီၤ အိၣ်ဝဲဒၣ်ဖဲဖဲအံၤ ဒီးအဝဲ ပတဲလဲၣ် Donald Trump ပၢတၢ်ဖဲအံၤ အဃိန့ၣ် က့ၤကွၢ်လၢတၢ်စုကဝဲၤလၢ John W ပၢတၢ်ဆၢကတီၢ်နာ်က့န့ၣ် ဘၣ်ဒိဖးန့ၢ်က့ၤ အဝဲဒၣ်ကီၢ်အမဲရကၤစံးဘှါယ့န့ၣ် သုကွၢ်လၢဆးသုဒွးကဘၣ်လီၤ. အဃိသတးန့ၣ် တမူတကိးသ့ၣ်နီၤ ကတိၤတယူၤတၢ်တဂ့ၤ ဟးနးတယူၤတၢ် Joe Biden မ့ၢ်စူးမ့ၢ်က့ အတမ့ၢ်က့န့ၣ်ခဲလၢာ်ဘၣ်နီၤ အတၢ်ဂံၢ်စၢ်အိၣ် ဒီဒူၣ် အတၢ်ဂံၢ်ဆူၣ်အိၣ်စ့ၢ်ကီးနီၤ ဘၣ်ဆၣ်သနာ်က့ တၢ်ကတိၤတဖျၢၣ်လၢပှၤကတိၤဝဲဒၣ်ထီဘိလၢ Joe Biden ပၢတၢ်န့ၣ် စံးဘှါယ့တဂ့ၤဘၣ်န့ၣ် အကမၣ်ဖးဒိၣ်ညါ သုမ့ၢ်နၢ်ပၢၢ်ဝဲဒၣ်တၢ်ဂ့ၢ်တၢ်ကျိၤမူနီၢ်န့ၣ် အကမၣ်လိၤလီၤ. တၢ်မ့ၢ်သးန့ၣ် မ့ၢ်ကွၢ်ဝဲဒၣ်ဖဲ နဒၢးခီၣ်ထံး နဒၢးကပီၤပှၤနဟးထံၣ် Homeland မံတရၢန့ၣ်ဒုး အန့ၣ်ခါဒုးယတဲလံအမ့ၢ် Joe Biden အတၢ်ဂံၢ်စၢ်ဖးဒိၣ်ညါ ခီဖျိသးလၢအဟ့ၣ်ဝဲဒၣ် အိးထီၣ်ဝဲဒၣ်တၢ်ခွဲးတၢ်ယာ်အါတလၢနီၤ ပှၤမံလၢကျဲပှၤ ဒီးမ့ၢ်ဘၣ်လၢပှၤကၢၣ်တရၢဒုး ဒ်သိးယၤသ့ၣ်ဘၣ်ဒီး ယမ့ၢ်အိၣ်အမဲရကၤ ယကလဲၤမံကျဲပာ်ကဲလီၤ ယလဲၤမံလၢကျဲပှၤ မ့ၢ်ကွၢ်ထွဲဘၣ်လီၤ တၢ်ကၢၣ်သးမၤတၢ်က့ၤ ဘၣ်ဟ့ၣ်ထဲးမနုၤမတၤဒီဒိၣ်ထၢ ဒီးတၢ်ဘၣ်ကွၢ်ဆၢၣ်မဲာ်လၢဆူမဲာ်ညါခဲခဲအံၤလၢ အဝဲ Donald Trump မ့ၢ်ထီၣ်ဝဲဒၣ်ကီၢ်ခိၣ်န့ၣ် Donald Trump မ့ၢ်ဘၣ်ထီၣ်ဝဲဒၣ်ကီၢ်ခိၣ်န့ၣ်နီၤ အဝဲ ပှၤကိးဂၤဒဲး ပတဲတ့ၢ်မးလၢ ပှၤအမဲရကၤဖိယီ ပှၤထံဂုၤကီၢ်ဂၤယီ ဘၣ်အိၣ်ကတီၤသးလၢ ဘၣ်မနုၤဒီး policy သ့ၣ်တဖၣ်န့ၣ် ကဟဲလၢအသီမ့ၢ်နီၤ ယတဲဝဲဒၣ်လၢ policy န့ၣ် တမ့ၢ်ယတဲဝဲဒၣ်လၢ အဝဲဒၣ် Democrat အသနူ လၢအဝဲတမ့ၢ်ဘၣ် ယတဲခဲခဲန့ၣ် ပဒိၣ်ထီၣ်ဝဲဒၣ်တဖုတဖုန့ၣ် အဝဲသ့ၣ်ပာ်လီၤဝဲဒၣ် အတၢ်ဘျၢလၢအကမၤတၢ်မနုၤ အကမၤတၢ်မနုၤန့ၣ် တဂၤတဂၤတဖုတဖုတဒ်သိးဘၣ်. ဒ်သိးလၢ Trump န့ၣ် ပနၢ်ဟူဘၣ်ဝဲဒၣ်လံ အဝဲတဲဝဲဒၣ်ထီဘိလီၤလၢ မ့ၢ်ဘၣ်ဃးလၢ Ukraine ဒုးတမၤစၢၤလၢၤဘၣ်. ကတိၤဝဲဒၣ်တၢ်လၢ 24 နၣ်ရံၣ်တီၢ်ပူၤန့ၣ် ပကကွၢ်မ့ၢ်နီၤ ကဲထီၣ်သးတသ့သ့ ခဲခဲအံၤဒုး ပမ့ၢ်တဲအါအါမကၢ်လီၤ ပဘၣ်ကွၢ်လၢအကဲထီၣ်အသ့သ့ ဘၣ်မနုၤဃိလၢ အကစၢ်အီၤဒုးတဲဝဲဒၣ်ကဲကဲန့ၣ်လံ အကမၤဝဲပိၢ်စၢ်ကလဲၣ် ဘၣ်မနုၤဃိလၢ တၢ်လၢ Donald Trump န့ၣ် အဝဲတၢ်လၢပတထံၣ်ဘူးဘၣ်န့ၣ် အဝဲမၤပၠးပှၤအိၣ်အါမးမ့ၢ်နီၤ ဒီးအဝဲကက့ၤ ဖီၣ်လီၤက့ၤဘၣ်ဖုးအစုဒီး Kim Jong Un ဧါ မ့ၢ်ယၤလၢအပူၤကွံာ်ပထံၣ်ဝဲဒၣ်လၢ အဝဲအီၤတၢ်ဂ့ၢ်အိၣ်ဒံးတခါန့ၣ်လၢယတဲတဲယသ့ၣ်နီၣ် ယမ့ၢ်တဲတၢ်ဂ့ၢ် ယတဲတၢ်အိၣ်ပှဲၤနၣ်ရံၣ်လဲၣ် ပှဲၤမံးနံးလဲၣ် ဒီးပှၤကနၣ်တၢ်တရၢဒုး ပှၤကနၣ်တၢ်တရၢဒုး sorry လီၤနီၤ တဲတဲတလၢာ်ဒံးဒီး တဲတလၢာ်ဘၣ်တဲတလၢလၢာ်လီၤ ကနၣ်မ့ၢ်ကဲလဲၣ် ကနၣ်မ့ၢ်တကဲလၢ ဟးထီၣ်ကဆူၣ်ဘၣ်လီၤနီၤ မၤတဘၣ်ဘၣ် ယတဲလံဘျီ ယဘၣ်တဲတုၤလၢဝံၤလီၤ ဒီး အဝဲ Kim Jong Un, Kim Jong Un အပူၤကွံာ်န့ၣ် သုထံၣ်ဝဲဒၣ်လၢ ယကဒုးနဲၣ်သု ယကဒုးနဲၣ်သုအဝဲ information မ့ၢ်နီၤ လၢ Kim, Kim, Kim ဖဲဖဲအံၤန့ၣ် Kim Jong Un ပၢတၢ်ဆၢကတီၢ် Kim Jong Un ပၢတၢ် Donald Trump ပၢတၢ်ဆၢကတီၢ်န့ၣ် နကထံၣ်ဘၣ်ဝဲဒၣ်လၢအဝဲသ့ၣ်န့ၣ် ဖီၣ်လိာ်သးစု နိးဆဲးလိာ်သး ဒီးတၢ်ဒ်အံၤန့ၣ် ဒ်သိးပတဲန့ၣ်နီၤ ပတထံၣ်ကြီကြီဘၣ်. ဒီးဆူမဲာ်ညါ Donald Trump မ့ၢ်ထီၣ်ကဲဒီးကီၢ်ခိၣ်ဒုး ပကထံၣ်ဘၣ်ကဒီးလီၤ. ပကထံၣ်ဘၣ်ကဒီးလၢအဝဲသ့ၣ် သးသမူလီၤအသးရၣ် ဒီး Donald Trump တဲဝဲဒၣ် ခံကၠီအူတၢ်သ့ၣ်နီၣ်သးရၣ် ယတဲဝဲကဲန့ၣ် မ့ၢ်အမ့ၢ်သ့ၣ်ညါဘၣ် ယဆိကမိၣ်ကသ့ၣ်နီၣ် ခံကၠီအူနာ်က့ ဘၣ်ယၤတၢ်ကစီၣ်ပာ်ဖျါဝဲဒၣ်လၢ အိၣ်ခိးကွၢ်လၢ်ဝဲဒၣ်လၢ ကဟဲက့ၤဖီၣ်လီၤဘၣ်စုဒီး Donald Trump အသီတဘျီစ့ၢ်ကီးန့ၣ်လီၤ. တၢ်ဖီၣ်လီၤစုသ့ၣ်တဖၣ်န့ၣ် အဂ့ၢ်အကျိၤအိၣ်အါမး ဒီးမ့ၢ်တဲဖဲမ့ၢ်ကဝံၤလၢကတနၣ်ရံၣ် ခံနၣ်ရံၣ် ဒီး အဝဲ ပှၤတနီၤနီၤတဲဝဲဒၣ်လၢ သုကွၢ်မး Donald Trump န့ၣ် ဒ် စးလဲးမၤတၢ်သ့ကိးမံၤဒဲးလီၤ. အဝဲဒၣ်ခံကၠီအူန့ၣ် ပှၤတလဲၤ အမဲရကၤခိၣ်နၢ်တလဲၤနိးဆံးအီၤ တလဲၤ သးဟုသးဟဲအီၤနီတဂၤ ပှၤမၤတသ့ဘၣ် Donald Trump မၤဝဲသ့ အမၤဝဲသ့ဒါကယၢၤ အမၤဝဲသ့ ဘၣ်ဆၣ်သနာ်က့ အမၤဝဲကဲထီၣ်တကဲထီၣ် အမ့ၢ်သုသ့ၣ်ညါဧါ. ယဆိကမိၣ်သးလၢသုတသ့ၣ်ညါဘၣ် ပကဆိကမိၣ် ပကသ့ၣ်ညါလီၢ်ဒၣ်ထဲလီၤ အဝဲဒၣ် ကွၢ်မး Donald Trump ဒ်န့ၣ် ထံၣ်အကနါန့ၣ်ဧါ လဲၤဖီၣ်လီၤစုဒီး ခံကၠီအူ ပှၤမၤတသ့နီၣ် အဝဲမၤဝဲသ့မ့ၢ်ယါမနုၤမတၤအံၤ နကွၢ်မးကီၢ်ခိၣ်ဘၣ်မ့ၢ်ကဲန့ၣ်သု နမ့ၢ်ထံၣ်လၢနမ့ၢ်ကွၢ်လၢ picture နမ့ၢ်ကွၢ်လၢတၢ်အိၣ်ဖျါဒီး နကထံၣ်အီၤပှဲၤပှဲၤန့ၣ်လီၤ. နကထံၣ်အီၤကဲကဲလီၤ အမ့ၢ်ပှၤတၢၢ်တၢ် ပှၤတမၤကဲနီတဂၤ အဝဲမၤဝဲသ့ကနါ ခံကၠီအူပျံၤဝဲဒၣ် Donald Trump နခံကၠီအူန့ၣ် ကပျံၤ Donald Trump ခံကၠီအူပျံၤ Donald Trump တပျံၤ Donald Trump န့ၣ် ယကတဲပၠးသုခဲအံၤ ဖဲလၢအဝဲသ့ၣ် submit ဝဲဒၣ် တၢ်ကတိၤဝဲဒၣ်တၢ်မုာ်တၢ်ခုၣ်လၢ North Korea ဒီး South Korea အဘၢၣ်စၢၤ 2018 စးထီၣ်သးဝဲ 2018 န့ၣ် ဖဲန့ၣ်နကထံၣ်ဘၣ်ဝဲဒၣ်လၢဖဲန့ၣ် ကီၢ်ခိၣ်လၢ ဖဲန့ၣ်ခါန့ၣ် ကီၢ်ခိၣ်လၢ South Korea န့ၣ် သးပ့ၤနီၣ်မံၤကဲး အလဲၤနိးဆဲးဘၣ်လိာ်သးဒီး ကီၢ်ခိၣ်လၢ North Korea ခံကၠီအူဒံး ပှၤဆိကမိၣ်ကဲထီၣ်လံ အကတၢၢ်တၢၢ် အကဲထီၣ်တကဲထီၣ်သုကွၢ်ခဲအံၤမး အနးန့ၣ်ဒံးအလီၢ်ဒံး မ့ၢ်ဧါ အကဲထီၣ်ပျီ အဃိန့ၣ် ပထံၣ်ဒုး ပထံၣ်ထဲတၢ်စးထီၣ်ဒီး ပဆိကမိၣ်ကဲန့ၣ် တၢ်အကတၢၢ်မၤသးကဲလီၤဒီး ပမ့ၢ်တသ့ၣ်ညါထွဲဘၣ်န့ၣ်န့ၣ် ပတန့ၢ်တၢ်ဂ့ၢ်တၢ်ကျိၤလၢထံလၢဆဲးဘၣ်. အဃိန့ၣ် ယကတဲပၠးန့ၢ်သု ကနၣ်နီၤ အဝဲဒၣ် ဖဲအဝဲသ့ၣ် 2018 မၤဝဲဒၣ် submit ဝဲဒၣ်တၢ်တဲသကိးဝဲဒၣ်လၢ North Korea ဒီး South Korea အဘၢၣ်စၢၤန့ၣ် ကဲထီၣ်သးသ့တသ့န့ၣ် တုၤခဲက့ၤသုထံၣ်ဘၣ်ကဲထီၣ် တကဲထီၣ်ဘၣ်မးနီၤ. ဘၣ်ဆၣ်သနာ်က့ အဝဲသ့ၣ်န့ၣ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢ North Korea တၢ်ဃ့ South Korea တၢ်ဃ့ အမဲရကၤတၢ်ဃ့ မ့ၢ်ဧါ တဂၤတဂၤန့ၣ် ကဘၣ်အိၣ်ဝဲဒၣ်ဒီးတၢ်ဃ့လိာ်သးသ့ မ့ၢ်ဧါ နအိၣ်နလဲၤတဲနန့ၢ်ဘၣ် မ့ၢ်ဧါ လၢနတၢ်ဃ့ဖီခိၣ်န့ၣ် ပှၤမ့ၢ်တူၢ်လိာ်နၤမ့ၢ်သ့မး နကမၤကဲလီၤ. ဒီးနတၢ်ဃ့သ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ် benefit အိၣ်ဝဲဒၣ်နကစၢ်ခီၣ်စ့ၢ်ကီးလီၤ. တၢ်ဘျုးတၢ်ဖှိၣ်မ့ၢ်တအိၣ်ကစၢ်ခီၣ် နလဲၤတဲကတိၤတၢ်မုာ်တၢ်ခုၣ်အခီပညီတအိၣ်ဘၣ်. အဖီခိၣ်န့ၣ်ဒီး အဝဲသ့ၣ်ဆဲးလီၤသးဖဲ 2019 လါ June သီ 30 လၢ Singapore hotel တဖျၢၣ်အပူၤ ဘၣ်ဆၣ်သနာ်က့ အတၢ်တကဲထီၣ်လၢၤဘၣ်. အတၢ်တကဲထီၣ်လၢၤဘၣ်န့ၣ် ယကဒုးနဲၣ်သု liberal တဘ့ၣ်လၢ Kim Jong Un ပကတဲတ့ၢ်မးလၢ Kim Jong Un ကွဲးပျၢ်ဝဲဒၣ် Donald Trump သ့နီၤ. အနီၢ်ကီၢ်န့ၣ် တၢ်ဟူးတၢ်ဂဲၤသ့ၣ်တဖၣ်လၢသုထံၣ်န့ၣ် အမ့ၢ်ဝဲဒၣ်ထဲအစးထီၣ်ဒံးလီၤနီၤ. အကတၢၢ်န့ၣ် မၤသးကဲလဲၣ်န့ၣ် သုတသ့ၣ်ညါထွဲ ပှၤတတဲန့ၢ်သုလီၤတံၢ်လီၤဆဲးဘၣ်အဃိန့ၣ် ဖဲဖဲအံၤ ယကဟဲတဲန့ၢ်သုနီၤ. သုတူၢ်လိာ်သ့တသ့အီၤဒ်န့ၣ် အိၣ်လီၤလၢသုကစၢ်လီၤ. ဒီးပှၤလၢအဖးကီၤလၤဝါဘၣ်တကျးဒီးဖးအီၤ ကွၢ်ဝဲဒၣ် liberal တဘ့ၣ်အံၤ ယကဒုးနဲၣ်သုနီၤ. ကတဲဝဲဒၣ်ဖဲဖဲန့ၣ် ဝဲ Kim Jong Un ကွဲးပျၢ်ဝဲဒၣ် Donald Trump ကဲလဲၣ် Kim Jong Un ကွဲးပျၢ်ဝဲဒၣ် Donald Trump ကဲလဲၣ်န့ၣ် သုကွၢ်ဝဲဒၣ်ဖဲဖဲအံၤနီၤ. ဘၣ်ဃးဝဲဒၣ်လၢတၢ်ကလဲၤထံၣ်လိာ်အိၣ်သကိးလိာ်သးလၢကီၢ် Singapore လၢအဝဲသ့ၣ်ကစဲးမံၤကစဲးသးလၢတၢ်အၢၣ်လီၤန့ၣ် တကဲထီၣ်လၢၤဘၣ်နီၤ. တဲဝဲဒၣ်လၢသးမၤတသ့လၢၤဘၣ်. ကဲထီၣ်လၢၤဘၣ် ပမ့ၢ်တဲလၢတကဲထီၣ်လၢၤဘၣ်န့ၣ် ဝံၤဖဲန့ၣ်လီၤမ့ၢ်နီၤ. ဒီး ဘၣ်မနုၤအဃိလီၤ ခီဖျိသးလၢ ကီၢ်တဘ့ၣ်ဒီးတဘ့ၣ်အတၢ်ဃ့န့ၣ် တူၢ်လိာ်ဝဲတသ့ဘၣ်. ယတဲလၢမဟါ တနွံခံနွံ တၢ်ကစီၣ်တဘျီန့ၣ် ယတဲဝံၤလံ. ဒီးဖဲလၢ North Korea တဲဝဲဒၣ်လၢ South Korea န့ၣ် တဘၣ်မၤဝဲဒၣ် nuclear စုကဝဲၤဘၣ် တဘၣ်တ့ထီၣ်ဘၣ်နီၤ တဲဝဲဒၣ်ကဲန့ၣ် အမဲရကၤသုးအိၣ်ဝဲဒၣ်ခံကလးဘျဲၣ်လၢကီၢ် South Korea အပူၤန့ၣ် ဘၣ်ထုးထီၣ်ကွံာ် အဝဲန့ၣ်န့ၣ် ပကတဲဝဲဒၣ်လၢ Kim Jong Un အတၢ်ဃ့မ့ၢ်နီၤ. အမဲရကၤသုးအိၣ်ဝဲဒၣ်လၢ South Korea အပူၤခံကလးဘျဲၣ်န့ၣ် အမဲရကၤဘၣ်ထုးထီၣ်ကွံာ် ဒီး South Korea န့ၣ် တဘၣ်ဟူးဂဲၤဝဲဒၣ်လၢတ့ထီၣ်ဝဲဒၣ် nuclear စုကဝဲၤဘၣ်. မနုၤမတၤမ့ၢ်ဧါ ဒီးလၢဂုၤအဂၤအိၣ်ဒံးတဘျုးခါဒံး လၢ ကဒီသဒၢဝဲဒၣ်အကစၢ်သးမ့ၢ်နီၤ North Korea န့ၣ် ဖဲဖဲန့ၣ် နဆိကမိၣ် South Korea တူၢ်လိာ်ဝဲသ့ဧါ အမဲရကၤနာ်က့တထုးကွံာ်သုးစ့ၢ်ကီးဘၣ်. အဃိန့ၣ် ကဲထီၣ်လၢၤဘၣ် ကဲထီၣ်လၢၤဘၣ်မ့ၢ်နီၤ. ဒီးအဝဲအကစၢ်ဒုးတ့ nuclear လဲၤလိာ်မၤလဲၤလိာ် ပှၤပှဲၤပှၤကမၤပှၤတအဲၣ် ပှၤတူၢ်လိာ်သ့ဧါ မ့ၢ်ဧါ ပှၤတတူၢ်လိာ်ဘၣ် ပှၤတတူၢ်လိာ်ဘၣ်ဒါကယဲၢ် ဘၣ်ဆၣ်သနာ်က့န့ၣ် အတမၤဘၣ် South Korea န့ၣ် ပတီၢ်လၢ nuclear ကဘၣ်တ့တတ့ဘၣ်ဒီး အမဲရကၤတဟ့ၣ်ဂံၢ်ဘါစ့ၢ်ကီးဘၣ်. ဒ်သိးလၢအဝဲကအိၣ်ဘၣ်ကပၢဘၣ်ဝဲဒၣ်ဒီး nuclear စုကဝဲၤန့ၣ် အမဲရကၤဟ့ၣ်လီၤကဘီထံလာ်ဝံၤလံ South Korea န့ၣ်မ့ၢ် ဖဲ Joe Biden ပၢတၢ်ကၠိန့ၣ်နီၤ ဒီးအဝဲဒၣ်ပကတဲတ့ၢ်မးလၢ submarine န့ၣ် တီဝဲဒၣ်ဒီး nuclear စ့ၢ်ကီး အဃိသတးန့ၣ်ဒီး ပတဲတ့ၢ်မးလၢ ပှၤဟ့ၣ်လိၣ်ဟ့ၣ်ခီပာ်စၢၤအီၤ အမဲရကၤဟ့ၣ်လိၣ်ခီပာ်စၢၤ South Korea လၢ submarine တီဝဲဒၣ်ဒီး nuclear ခိၣ်သၣ်ဃံမ့ၢ်နီၤ. ဒီးဖဲဖဲန့ၣ် အဝဲ ပကတဲလဲၣ် တကဲထီၣ်လၢၤဘၣ်ဒီး တကဲထီၣ်လၢၤဘၣ်အဃိန့ၣ် ပကထံၣ်ဝဲဒၣ်လၢတၢ်မၤတဘျီညါအံၤ Donald Trump မၤဝဲဒၣ်ထံဆးလံ ကျဲၤဝဲဒၣ်ထံဆးလံ ဘၣ်ဆၣ်လၢတဂၤတဂၤန့ၣ် တၢ်ဃ့သ့ၣ်တဖၣ်န့ၣ် တူၢ်လိာ်တသ့လၢၤဘၣ်. ဒီးဖဲဖဲန့ၣ် အမဲရကၤဃ့ဝဲဒၣ် North Korea ကဲလဲၣ် ဖဲန့ၣ်ဆၢကတီၢ်န့ၣ်နီၤ Donald Trump တဲဝဲဒၣ် North Korea န့ၣ် လၢနဘၣ်ထုးကွံာ်ဝဲဒၣ် န nuclear တဘၣ်တ့ထီၣ်ဝဲဒၣ် nuclear လၢၤဘၣ်. ခီပညီ နတၢ်မ့ၢ်အိၣ်ပှဲၤန့ၣ် ကအိၣ်ပာ်စၢၤဒၣ်ပှဲၤပှဲၤန့ၣ်ဘၣ်လံ မၤအါထီၣ်တန့ၢ်လၢၤဘၣ်. ဒီးဖဲဖဲန့ၣ် North Korea တတူၢ်လိာ်တသ့က့ဘၣ်. North Korea ကနၣ်ထံတၢ် Kim Jong Un ကနၣ်ထံတၢ် ကနၣ်ထံတၢ်တဲဝဲ မ့ၢ်ကဲန့ၣ် မၤကဲအံၤ okay ယတၢ်အိၣ်ပှဲၤအံၤလီၤ ယတတ့အါထီၣ်လၢၤဘၣ်. မ့ၢ်ကဲန့ၣ် နၤနာ်က့န့ၣ် တဲဝဲဒၣ် နတဘၣ်မၤအါထီၣ်လၢၤက့ဘၣ် နၤနာ်က့ နဘၣ်ပတုာ်စ့ၢ်ကီးလီၤ. အဃိသတးဒီး ဖဲလၢနမ့ၢ်ဝဲပှၤထုးကွံာ် nuclear န့ၣ် လၢပှၤဝဲ ပှၤဝဲနာ်က့ ပှၤမၢခိၣ်ခံနၤလၢ နနာ်က့ နဘၣ်ထုးယံၤ တၢ်ကဲန့ၣ်ဒီး Donald Trump စမၤယံၤ Donald Trump နာ်က့ တမၤဘၣ်စ့ၢ်ကီးဘၣ်. အဃိသတးန့ၣ် လၢ block ဝဲအံၤ လၢအလဲၤ နကထံၣ်ဘၣ်လၢအစးထီၣ်သးလၢအလဲၤနိးဆဲးလီၤသးမနုၤမတၤနာ်က့န့ၣ် အကတၢၢ်န့ၣ် တၢ်ကဲထီၣ်လိၣ်ထီၣ်အိၣ်မနုၤလီၤ. အတကဲထီၣ်လိၣ်ထီၣ်နီတမံၤဘၣ်. ဘၣ်သ့ၣ်သ့ၣ်လၢ Trump မ့ၢ်ထီၣ်ကီၢ်ခိၣ်အမ့ၢ်ကဆဲးလဲၤဝဲအပိၢ်စၢ်ကဲလၢ ပတသ့ၣ်ညါဘၣ်. တခါန့ၣ် ပတသ့ၣ်ညါလီၤတံၢ်ဒံးဘၣ်. ခီဒီးပတဲမးလၢအပူၤကွံာ် အဝဲသ့ၣ်မၤသကိးဝဲဒၣ်မ့ၢ်နီၤ. အဃိန့ၣ်ဒီး ကဲထီၣ်လၢၤဘၣ်. အဃိန့ၣ် ဒ်နထံၣ်အသိးန့ၣ် တၢ်ခဲလၢာ်န့ၣ် တမ့ၢ်ဒ်သိးနထံၣ်ဘၣ်. ဒ်သိးလၢအဝဲသ့ၣ်စးထီၣ်ဝဲအသိးန့ၣ် အကတၢၢ်န့ၣ် တမ့ၢ်ဝဲဒၣ် happy ending ဒ်သိးလၢအဝဲသ့ၣ်ဆိကမိၣ်ဘၣ်. အဃိသတးလၢ ပှၤကီၢ်တဘ့ၣ်ဒီးတဘ့ၣ်န့ၣ် ပှၤသ့ၣ်ညါဝဲက့နီၤ. အဃိသတးန့ၣ် တမ့ၢ်လၢအမဲရကၤန့ၣ် ဒိၣ် အဃိန့ၣ် အဝဲကဘၣ်လဲၤတဲပှၤကညီ ပှၤဘၣ်မၤက့က့န့ၣ် ပှၤဘၣ်ကနၣ်ခဲလၢာ်တမ့ၢ်စ့ၢ်ကီးဘၣ်. မ့ၢ်နီၤ ပှၤကမၤတၢ်လၢပှၤဒီသဒၢပှၤကစၢ်ဂီၢ်က့ ပှၤကမၤတၢ်လၢတၢ်ဘိးဘၣ်ဘျုးဘၣ်ဖှိၣ်လၢပှၤကစၢ်ဂီၢ်က့နီၤ. အါစုအါဘျီန့ၣ် တၢ်လၢ Trump န့ၣ် အဝဲ အတစဲးဝဲဒၣ် multiple တၢ်ဟူးတၢ်ဂဲၤဘၣ်. နကထံၣ်ဘၣ်ခဲကနံၣ်အံၤလၢ Joe Biden အတၢ်ဖံးတၢ်မၤန့ၣ် တၢ်တခါယကတဲန့ၣ် အဝဲကလဲၤဝဲဒၣ်သးလၢထံရူၢ်ကီၢ်သဲးနီၤ. အဃိန့ၣ် နမ့ၢ်တဲထံရူၢ်ကီၢ်သဲးတၢ်ဂ့ၢ်န့ၣ် ပကတဲလဲၣ် နမ့ၢ်တယာ်တဘၣ်ဘၣ်န့ၣ် နတယာ်တဘၣ်ဘၣ်လီၤ တဲလဲၤလိာ်လၢလီၤဘှံးသံလီၤ. ပှၤလၢတယာ်မ့ၢ်ဘၣ်ကျါန့ၣ်ဒီး အကသ့ၣ်ညါဝဲဒၣ်လီၤ. တၢ်လၢ Donald Trump န့ၣ် အဝဲ တဲဝဲဒၣ်တၢ်တဲသကိးက့ၢ်က့ၢ်ကူကူလီၤ အဝဲန့ၣ် straight လီၤ. ယဲယကဲအမဲရကၤကီၢ်ခိၣ်ဝဲမ့ၢ်ဧါ, ယအိၣ်ဒီးတၢ်စိတၢ်ကမီၤဝဲမ့ၢ်ဧါ, ယမ့ၢ်တဲလီၤတထံၣ်န့ၣ်ဝံၤလီၤ, ယမ့ၢ်တဲတထံၣ်ပှၤကပျံၤယၤလီၤ. ဒီးဒ်သိးယတဲန့ၣ် အဝဲအပၢတၢ်ဆၢကတီၢ်န့ၣ် အတဲတၢ်ပှဲၤထံၣ်လီၤ ပှၤပျံၤအီၤပှဲၤဂၤလီၤ မတၤဒုကဲထီၣ်လီၤ. ပှၤထံၣ်ဝဲဒၣ် လဲၤနိးဆဲးသးဒီး ခံကၠီအူလံ အကတၢၢ်မတၤဒုကဲထီၣ်လီၤ တၢ်တကဲထီၣ်ဘၣ် ဒ်သိးယတဲန့ၣ် ကွဲးပျၢ်လီၤသးလီၤ. အဃိသတးလၢခီဖျိသးလၢ တၢ်ခဲလၢာ်ခဲဆ့လၢဒ်သ့ၣ်တဖၣ်အဃိန့ၣ် ကအိၣ်ထဲအမဲရကၤတၢ်ဘၣ်ဘျုးန့ၣ် ပှၤတမၤဘၣ် ပှၤတမၤနီတဂၤဘၣ်နီၤ. နနုၢ်တဒါတၢ်ကယၢၤ နကလဲၤနိးဆဲးလီၤသးတၢ်ကယၢၤ နကဖီၣ်ဟုအီၤတၢ်ကယၢၤနီၤ အလီၢ်ခံန့ၣ် ပှၤဖီၣ်ဃာ်ဒီးဒီတဘ့ၣ်န့ၣ် ပှၤကဆဲးဖျိချၢဃံ ဖဲလဲၣ်တဘျီန့ၣ် နတသ့ၣ်ညါဘၣ်. အဃိန့ၣ် ပယီၤတၢ်ကတိၤဝဲဒၣ် လူၤမၤနေရာမှာ နီၤ လူၤမၤနေရာမှာန့ၣ် ပဘၣ်အိၣ်ဝဲဒၣ်လၢပလီၢ်မ့ၢ်ဘၣ် ဝဲပဆၢတၢ်လၢ democracy ကျဲသနူ ပကဲခိၣ်နၢ်လၢအိၣ်ဒီး super power အဃိန့ၣ် ပဘၣ်အိၣ်ဝဲဒၣ်လၢလီၢ်ဘၣ်ကျဲဘၣ်နီၤ. အဝဲဒၣ် တၢ်လၢပဒုၣ်ပဒါန့ၣ် ပတဘၣ်လဲၤရ့အီၤဘူးဘူးလၢခဲဆီဘၣ်. ဒီးပတဘၣ်မၤဝဲဒၣ်တၢ်အိၣ်ဖျါသ့ၣ်တဖၣ်န့ၣ် တုၤဒၣ်လဲာ်လၢ ပဒုၣ်ပဒါကဆိကမိၣ်ဆံးပှၤစ့ၢ်ကီးဘၣ်မ့ၢ်နီၤ. ဒီးအဃိသတးန့ၣ် တၢ်လၢ Trump န့ၣ် အဝဲ stand န့ၣ် အဝဲဒၣ်အဲၣ်ဒိးလဲၤလိၤလိၤလီၤ. ဒ်သိးလၢ Joe Biden မၤဝဲခဲကဲအီၤဒ်န့ၣ် တမ့ၢ်ဝဲဒၣ်လၢ Joe Biden ဝံၤဝံၤတမ့ၢ်ဘၣ်နီၤ. တချုးလၢ Joe Biden ကမၤတၢ်ဆၢတဲာ်တခါန့ၣ် ကဘၣ်တဲသကိးဝဲဒၣ်ဒီး မ့ၢ်လၢဘျီၣ်ဒိၣ်ပူၤဧါ မ့ၢ်လၢပှၤမၤထံရူၢ်ကီၢ်သဲးအပူၤတကးဒံးဘၣ်န့ၣ် မ့ၢ်ဘၣ်ထွဲဒီးတၢ်ကရၢကရိလၢအဂၤန့ၣ် မ့ၢ်ဘၣ်လဲၤတဲဒီး G7 မ့ၢ်ဘၣ်လဲၤတဲဒီးဒီးအဝဲ NATO ဧါ EU ဧါ ဝံၤမး ပှၤကိးဂၤဒဲးသးမ့ၢ်လီၤပလိာ်မးဒီး မၤသကိး အဝဲန့ၣ်န့ၣ် ပှၤပာ်ဖှိၣ်သးပှၤမၤသကိးနီၤ. မ့မ့ၢ်လၢ Trump န့ၣ် အဝဲတစ့ၢ်ဝဲစါတၢ်နီတမံၤဘၣ် တၢ်သ့ၣ်တဖၣ်န့ၣ် န Euro ဧါ တစ့ၢ်ဝဲစါ NATO ဧါ တစ့ၢ်ဝဲစါ တဲဝဲဒၣ်ဝံၤလံမ့ၢ်ဧါ အတဲဝဲဒၣ်ဝံၤလံ အိၣ်ဒီး အဝဲ ဒီးလၢ Taiwan ဒီး တစ့ၢ်ဝဲစါဘၣ် အဃိန့ၣ် ပှၤဝဲပှၤထံပှၤကီၢ်ပှၤကမၤမနုၤပှၤမၤမတၤန့ၣ် အဝဲ အတစ့ၢ်ဝဲစါဘၣ် မ့ၢ်ဘၣ်ဃးလၢထံရူၢ်ကီၢ်သဲးန့ၣ်နီၤ အတစ့ၢ်ဝဲစါဝဲက့ဘၣ် အနာ်ဝဲတပၢၢ်ယဲဘၣ် အမ့ၢ်မၤဝဲက့န့ၣ် တၢ်ကဟဲက့ၤဘၣ်က့ၤကီၢ်အမဲရကၤက့န့ၣ် အဝဲ အတသ့ၣ်ညါဝဲဘၣ်နီၤ အတယာ်တဘၣ်ဘၣ် အဃိလၢအဝဲ ပကတဲမးလၢအ background ဘၣ်ဃးလၢထံရူၢ်ကီၢ်သဲးသ့ၣ်တဖၣ်န့ၣ် အဃိန့ၣ် အတယာ်တဘၣ် အဝဲသ့ၣ်ညါဒၣ်လၢ ယၤဒုး ယကီၢ်ဒုး အမဲရကၤဒုးကဘၣ်အိၣ် number one ဒီးအမဲရကၤဒုးအိၣ်လၢ number one တၢ်ကယၢၤ ဘၣ်ဆၣ်န့ၣ် နကဘၣ်လဲၤဝဲဒၣ်ဒီး ထံရူၢ်ကီၢ်သဲးတစံးဘှဲယဲန့ၣ် ဒ်သိးသိးလီၤ နကလဲၤတစံးဘှဲယဲ တသ့တခါဧိၤတသ့ဘၣ်မ့ၢ်နီၤ နဒုၣ်ဒါန့ၣ် အကွၢ်ကၠူၣ်နၤဘၣ်တမံခ့ဘၣ် 24 hour နီၤ ဘၣ်မနုၤလဲၣ် န Iran တရၢန့ၣ် ကဲဒီးထီဒုၣ်ဒါအမဲရကၤတဲလီၤ ဒီး Donald Trump န့ၣ် အဝဲတဘၣ်လိာ်သးဒီး Iran ဘၣ်နီၤ Donald Trump တဲစ့ၢ်ကီးဝဲဒၣ်လၢ အဝဲ မ့ၢ်အမဲရကၤန့ၣ် သူဝဲဒၣ်စ့အါမးလၢအမၤစၢၤဝဲဒၣ် Ukraine မ့ၢ်ဒၣ်ကယၢၤနီၤ Ukraine တၢ်ဘၣ်ဘျုးဘၣ်ဖှိၣ်လၢယဂီၢ်တအိၣ်နီတမံၤဘၣ် Donald Trump ဝဲဒၣ် ယကပတုာ်တၢ်ခဲလၢာ်လီၤ ဟ့ၣ်ကဲတကဲ ဟ့ၣ်လီၤနကီၢ်မုၢ်တမုၢ်နၢ်မလဲၤဘူၣ်နီၤ ယမ့ၢ်တဲန့ၣ်တဘၣ်မၤကဲန့ၣ် တၢ်ဒ်အံၤန့ၣ်အိၣ်က့နီၤ အဃိန့ၣ် တၢ်ဒ်န့ၣ်ကအိၣ်ထီၣ်လီၤ ဒ်သိးပတဲန့ၣ် တၢ်လၢပတထံၣ်ဘၣ်ဘၣ်န့ၣ် ပကထံၣ်ဘၣ်ဝဲဒၣ်သ့သ့ အဝဲဒၣ် တၢ်လၢပတထံၣ်ဘူးနီတဘျီဘၣ်န့ၣ် ပကထံၣ်ဘၣ်ဝဲဒၣ်သ့သ့ ခီဖျိသးလၢအဝဲမၤတၢ်သ့မ့ၢ်နီၤ အဝဲမၤတၢ်သ့ Donald Trump န့ၣ် အဃိန့ၣ်န့ၣ် ပှၤတဲဝဲ ပှၤညီနီၤတဲဝဲ နဘၣ်ပတြၢၤ Donald Trump အဃိန့ၣ်ဒီး တထံၣ်ဒံးဘၣ်နာ်က့ ဘၣ်ပတြၢၤဆိပစး လၢထံၣ်ထံၣ်ကျါနာ်က့ဒီး အမၤဝဲဂ့ၤတၢ်က့ Donald Trump န့ၣ် ဒ်သိးယတဲန့ၣ် အမၤဝဲဂ့ၤတၢ်က့နာ်က့ တၢ်လၢအမၤဝဲနာ်က့န့ၣ် အကဲထီၣ်ခဲလၢာ်တမ့ၢ်က့ဘၣ် ဒ်သိးယတဲန့ၣ်မ့ၢ်နီၤ. အဝဲန့ၣ် ယဲယတၢ်ကစီၣ်န့ၣ် ပတီၢ်ထီမး ဒ်သိးလၢ အဝဲဒၣ် တမ့ၢ်ယတဲဝဲဒၣ်လၢဟံၣ်ကပိာ်ဟံၣ်ကပၤဖဲအဝံၤဖဲတမ့ၢ်ဘၣ်. အဃိန့ၣ် ပှၤလၢအမ့ၢ်နၢ်ပၢၢ်ဒီးနၢ်ပၢၢ်လီၤ အမ့ၢ်တနၢ်ပၢၢ်ဘၣ်ဒီးတနၢ်ပၢၢ်ဘၣ်. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် တၢ်ဂ့ၢ်တဖၣ်န့ၣ် တခါတခါစ့ၢ်နီၤ Donald Trump န့ၣ် အဝဲတဲအဲၣ်တၢ်က့ၢ်ကူက့ၢ်ဘၣ်လီၤ ယဘၣ်လဲၤတဲဒီးပှၤတဂၤအံၤ ပှၤတဂၤမ့ၢ်ဘၣ်ဆၢတဲာ် ယမ့ၢ်ဝံၤန့ၣ်ဝံၤလီၤ မ့ၢ်ယအိၣ်ဒီးတၢ်စိတၢ်ကမီၤ ယကဲကီၢ်ခိၣ်. အဃိဒၣ်န့ၣ် ဒီပုၢ်ဝဲၢ်လၢ အမဲရကၤသ့ၣ်တဖၣ်န့ၣ် သုကပာ်သူၣ်ပာ်သးဝဲဒၣ်လၢ လဲၤဖးဝဲဒၣ် Project 2025 နီၤ. Project 2025 န့ၣ် မ့ၢ်တၢ်လၢအလီၤပျံၤဒိၣ်မးလၢ ပှၤအမဲရကၤထံဖိကီၢ်ဖိအဂီၢ်န့ၣ်လီၤ. နမ့ၢ်တလဲၤဖးဘၣ်န့ၣ် နတသ့ၣ်ညါဘၣ်. ယမ့ၢ်တဲဒီးဝဲဒၣ်သုကနၣ်တမုာ်စ့ၢ်ကီးဘၣ်. ဖးမ့ၢ်တဘၣ်ဘၣ်န့ၣ် သုဖိသုလံၤလၢအဖးကလီမ့ၢ်ဘၣ်န့ၣ် မၢအဖးပၠးသုဒီး share ပၠးသု Project 2025 န့ၣ် မ့ၢ်တၢ်မနုၤလဲၣ်. ဒီးတၢ်လၢယတဲသ့န့ၣ် Project 2025 န့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မးလၢပှၤအမဲရကၤထံဖိကီၢ်ဖိအဂီၢ်န့ၣ်လီၤ. ဘၣ်မနုၤအဃိလဲၣ် တၢ်စိတၢ်ကမီၤသ့ၣ်တဖၣ်န့ၣ် ကအိၣ်ဝဲဒၣ်ထဲကီၢ်ခိၣ်တဂၤအစုပူၤလီၤ. နစံၣ်ညီၣ်ကွီၢ်ဧါ, မတၤလီၤ, န lawyer ဧါ, ပှၤလၢအအိၣ်ဝဲဒၣ်လၢ position လၢအကဘၣ်ဆၢတဲာ်တၢ်သ့ၣ်တဖၣ်န့ၣ် အဆၢတဲာ်တၢ်သ့နီတမံၤဘၣ်. Donald Trump မ့ၢ်ဝံၤန့ၣ်ဝံၤလီၤ. အဝဲန့ၣ်န့ၣ် တၢ်ဒ်အံၤန့ၣ် အပိၢ်စၢ်န့ၣ်လဲၤဝဲဒၣ်လၢမတၤဒု style လဲၣ်, သုကစၢ်က့ၤဆိကမိၣ်က့ၤအီၤ, က့ၤနီၤဖးက့ၤအီၤနီၤ. အဝဲန့ၣ်တၢ်ကစီၣ်ပာ်ဖျါဝဲ, ဒီး Project 2025 န့ၣ် အအိၣ်ဧါတအိၣ်ဧါန့ၣ် သုလဲၤကွၢ်အီၤနီၤ. ပှၤတဲဒီဒူၣ်လၢတၢ်ကစီၣ်ပူၤတဲဒီဒူၣ် တၢ်မ့ၢ်သးအိၣ်လၢကလီၤဝါကျိာ် ပှၤကညီဖိဒီး ယဆိကမိၣ်သးလၢပှၤတဟဲတဲန့ၢ်အီၤနီတဂၤဘၣ်, ကအိၣ်လီၤယၤတဂၤလီၤ. ဒီးယတဲတဘျုးဘျီလံ ဘၣ်မနုၤအဃိလဲၣ် ယသးအိၣ်ဝဲဒၣ်လၢ ယပှၤကညီဖိသ့ၣ်တဖၣ်န့ၣ် ကကျိၣ်ထီၣ်မဲာ် ကကျိၣ်ထီၣ်နါ ကဖုသံနီၣ်ထီၣ် ကကၠီၣ်ထီၣ်မဲာ် ကကၠီၣ်ထီၣ်နါ တဘၣ်ဟးနးတယူၤတၢ်လၢပှၤ ဒ်သိးလၢပှၤမ့ၢ်တဲန့ၢ်သုက့န့ၣ် ပှၤမ့ၢ်တဲ ပှၤကညီက့န့ၣ် နးက့န့ၣ် ဃုသ့ၣ်ညါတၢ်မ့ၢ်တၢ်တီ ဃုသ့ၣ်ညါလီၤတံၢ်လီၤဆဲးဒီး ကစၢ်ဆၢတဲာ်က့ၤအီၤ ဃုသ့ၣ်ညါဝံၤလံ သ့ၣ်ညါလံ ယတမၤဘၣ် ယကမၤလၢလံတဂၤ အတဘၣ်တၢ်နီတမံၤဘၣ် နမၤသ့လီၤ နတၢ်ခွဲးတၢ်ယာ်အိၣ်လီၤ နတၢ်ခွဲးတၢ်ယာ်အိၣ်လီၤ ဒီး တၢ်ကအိၣ်ဒံးဝဲဒၣ်ဒီဒူၣ်ဒံး တၢ်ကကဲထီၣ်သးဒီဒူၣ်ဒံး ဘၣ်ဃးလၢစံးဘှါယ့ တၢ်ပှ့ၤထီၣ်တၢ်ပှ့ၤလီၤ ပှၤလၢအအိၣ်ဝဲဒၣ်လၢ တနီၤနီၤလၢအဆိကမိၣ်ဝဲဒၣ်လၢ Joe Biden ပၢတၢ်ဒီးတၢ်ပှ့ၤထီၣ်လီၤန့ၣ် အိၣ်ခိးကွၢ် Donald Trump မ့ၢ်ထီၣ်ကီၢ်ခိၣ်န့ၣ် သုတၢ်ပှ့ၤကလီၤဧါန့ၣ် သုတၢ်ပှ့ၤမ့ၢ်လီၤဒီး ခွဲးတံၢ်ယၤက့ ယကလဲၤလၢအမဲရကၤဒီး ယကလဲၤပှ့ၤတၢ်လၢအမဲရကၤပၤ ဘၣ်မနုၤဃိလဲၣ် တၢ်ကမၤထီၣ်ဝဲဒၣ် import တၢ်ဟဲဝဲနုာ်လၢကီၢ်အမဲရကၤ tax သ့ၣ်တဖၣ်န့ၣ် ဒီဒူၣ်ဒီထၢဒီးအမျးကယၤလၢအါမး ထံၣ်သမံဝဲဒၣ် နလဲၤပှ့ၤတၢ်နီၤ ယဟ့ၣ်သုအဒိလီၤ ပှၤကညီဖိသ့ၣ်တဖၣ်န့ၣ် complain ဝဲဒၣ်တၢ်အါမးလၢဘၣ်ဃးလၢ ဖိးလဲပှ့ၤထီၣ်နီၤ ပှၤလၢအဆါတၢ်တရၢန့ၣ် အမ့ၢ်နဆါတၢ်ဒ်န့ၣ် နကအီၣ်ဘၣ်လီၤတစဲးတမှဲးလီၤ ဖိးလဲထီၣ်ပၠးထံၣ် နကသါဆါယဲလဲၣ် နဆါတသ့လၢၤဘၣ် ဒီးနကဘၣ်မၤထီၣ်နတၢ်ပှ့ၤလီၤ ဒီးနမ့ၢ်မၤထီၣ်တၢ်ပှ့ၤလီၤဒ်န့ၣ် ပှၤပှ့ၤအီၣ်တၢ်တကျးနာ်က့န့ၣ် ကဆိကမိၣ်ဝဲလီၤ တၢ်ပှ့ၤဒိၣ် နဆါတန့ၢ်ဒ်သိးလၢအလီၢ်လီၢ်လၢၤဘၣ် ဒ်န့ၣ်အသိးလီၤ ပှၤလၢအလဲၢ်တၢ်ဆါတၢ်လၢကီၢ်အမဲရကၤပူၤသ့ၣ်တဖၣ်န့ၣ် မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးထဲးပှ့ၤထီၣ် ဒီးပှၤလၢဟဲဆၢနုာ်တၢ်တရၢန့ၣ်န့ၣ် ပှၤမ့ၢ်ထၢနၤထဲးပှ့ၤထီၣ်န့ၣ် နကမၤထီၣ်နတၢ်ပှ့ၤလီၤ ဒီးလၢပှၤလၢအပှ့ၤဘၣ်တၢ်တရၢတရၢန့ၣ် လဲၤပှ့ၤတၢ်ပှ့ၤဒိၣ် ဘျီန့ၣ် အဝဲန့ၣ်ကဟဲဆါတၢ်ပှ့ၤဒိၣ်လီၤ အဃိန့ၣ်န့ၣ် လၢကျဲဒ်အံၤအဃိန့ၣ် ထံၣ်သမံက့ၤအီၤ သုကပှ့ၤဘၣ်တၢ်ပှ့ၤဒိၣ်ဧါ သုကပှ့ၤဘၣ်တၢ်ပှ့ၤဆံးဧါ ဖဲလၢ နထံနကီၢ်မ့ၢ်ထၢအါထီၣ်ဝဲဒၣ် ပှၤလၢဟဲဝဲနုာ်ဆှၢတၢ် ပှၤလၢဟဲဝဲနုာ်ဆှၢတၢ်လၢနကီၢ်ပူၤသ့ၣ်တဖၣ်န့ၣ် ထဲးဒိၣ်ထီၣ်န့ၣ် အဝဲသ့ၣ်ကဆါဒိၣ်ထီၣ်တၢ်ပှ့ၤ ဒီးပှၤလၢအပှ့ၤတၢ်န့ၣ် ကဆါဒိၣ်ထီၣ်တၢ်ပှ့ၤ ပှၤလၢအလဲၤပှ့ၤဝဲဒၣ်တရၢန့ၣ် ကပှ့ၤဝဲဒၣ်လၢအပှ့ၤဒိၣ်န့ၣ်လီၤ. တၢ်ဝဲသုဆိကမိၣ်မ့ၢ်ဘၣ်ဘၣ် ဆိကမိၣ်မ့ၢ်တဘၣ် မၤစၢၤတဘၣ်လၢၤစ့ၢ်ကီးဘၣ်မ့ၢ်နီၤ. အဝဲန့ၣ်န့ၣ် ဟ့ၣ်တၢ်ဒိ Toyota ကါတခိၣ်နီၤ Toyota န့ၣ် ဟဲလၢဖုၣ်ခီၣ်ကီၢ်မ့ၢ်ဧါ အဝဲန့ၣ်န့ၣ် ပတဲတ့ၢ်မးလၢပှၤ အဝဲဒၣ် ထံထူကီၢ်တၢ်ဖိတၢ်လံၤမ့ၢ်နီၤ တမ့ၢ်ဝဲဒၣ်လၢပှၤတ့ထီၣ်ဝဲဒၣ်လၢအမဲရကၤပူၤဘၣ်. အဃိန့ၣ် ထံကီၢ်ဂၤ နကအဲၣ်ဒိးဟဲဆါနကါလၢ ယအမဲရကၤကီၢ်ပူၤန့ၣ် ပှၤကထၢအါထီၣ်ထဲး အဃိန့ၣ် တဘျီအခါ ပမ့ၢ်ပှ့ၤဘၣ် Toyota ပဟ့ၣ်တၢ်ဒိမ့ၢ်နီၤ ပမ့ၢ်ပှ့ၤဘၣ် Toyota ခံကလး လၢပှၤထၢအါထီၣ်ထဲးအဃိဒီး ပှၤဟဲဆါထီၣ်တၢ်နာ်က့န့ၣ် အဝဲကဆါဒိၣ်ထီၣ်ကါပှ့ၤလီၤ. ဘၣ်သ့ၣ်သ့ၣ်နကပှ့ၤဘၣ်က့ၤခံကလး ယဲၢ်မၢ သၢကလး ပဟ့ၣ်တၢ်ဒိမ့ၢ်နီၤ ပိၢ်စၢ်ကဲန့ၣ် ဒီးတမ့ၢ်ထဲပတဲဖုၣ်ခီၣ်ဘၣ်ဒီး ကိးလၢဖဲလဲၣ်တဘ့ၣ်လဲၣ်လၢအမ့ၢ်ဟဲဆါနုာ်တၢ်လၢကီၢ်အမဲရကၤပူၤန့ၣ် ပှၤကဟ့ၣ်အါထီၣ်တၢ်ထဲး ကီၢ်တဘ့ၣ်တဘ့ၣ်အီၤဒ်သိးဘၣ်နီၤ လၢအမျးကယၤဖီခိၣ် အိၣ်ဝဲဒၣ်န့ၣ် ပှၤအမဲရကၤဖိ လၢတဲဝဲဒၣ်လၢ Trump န့ၣ် ထံဆးလီၤန့ၣ် သုအိၣ်ကတီၤပာ်စၢၤသုသးလၢတၢ်ဂ့ၢ်တခါအံၤ လၢသုကဘၣ်လဲၤကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤမ့ၢ်နီၤ အိၣ်ထီၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် လၢအတဲဝဲအသိးအမ့ၢ်မၤဝဲန့ၣ် တၢ်ဒ်အံၤန့ၣ် အိၣ်ထီၣ်ဝဲဒၣ်လီၤ. ဒီးဘၣ်ဘျီအါစုအါဘျီလၢအတဲဝဲလၢကမၤဝဲကဲကဲလၢအမ့ၢ်တမၤဝဲဘၣ်ဖုးဘၣ်အီၤဒုဒီး ထဲးမ့မ့ၢ်တၢ်တခါလီၢ်လီၢ်ဒုဒီး ပကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်တခါလီၢ်လီၢ်လီၤ. ပကဘၣ်ကွၢ်ဆၢၣ်မဲာ်တၢ်တခါလီၤ တၢ်လီၤတိၢ်လီၤဆီတအိၣ်ဘၣ်. ဘၣ်မနုၤလဲၣ် တၢ်လၢယအဲၣ်ဒိးတဲ တၢ်ဆီတလဲမ့ၢ်အိၣ်ဒၣ်န့ၣ် တၢ်ဆီတလဲအိၣ်ထီၣ်ခဲလၢာ်ခဲဆ့လီၤနီၤ ခဲလၢာ်ခဲဆ့လီၤ. ဒီးအဂၤတမံၤဖဲမဟါကအု Trump တဲဝဲဒၣ်လံနီၤ ပှၤလၢအမ့ၢ်တရ့ယၤဘၣ်န့ၣ် အဝဲသ့ၣ်န့ၣ် တမ့ၢ်ဝဲဒၣ်ပှၤအမဲရကၤစံးစံးဘၣ် တၢ်ကတိၤဝဲန့ၣ် သုက့ၤဆိကမိၣ်က့ၤအီၤမ့ၢ်နီၤ ဘၣ်ဒိဝဲဒၣ်ပှၤအသးဒီဒူၣ် divide မ့ၢ်နီၤ အကဲဒၣ် divide မ့ၢ် အဃိန့ၣ်န့ၣ်ဒီး အဝဲဒၣ် Obama လဲၤလီၤ တဲဝဲဒၣ်လၢအနီၢ်ကစၢ်လံ. အခီပညီတၢ်ကတိၤဒ်အံၤသ့ၣ်တဖၣ်န့ၣ် ကဒုးအိၣ်ထီၣ်ဝဲဒၣ်တၢ်လီၤဖးလၢ ပှၤအမဲရကၤထံဖိကီၢ်ဖိအကျါ ပလီၢ်သုသးနီၤ. အနီၢ်ကီၢ်ဟီဒုဒီး ဒ်သိးပတဲန့ၣ်နီၤ တၢ်လၢပှၤအမဲရကၤဆံးဆံးဝံၤဒီး ကမ့ၢ်ဒၣ်ပှၤဝါဖံးလီၤ. ပဝဲဒၣ်ပှၤကညီ ပတမ့ၢ်ပှၤအမဲရကၤဆံးဆံးစ့ၢ်ကီးဘၣ်. ဒီးဒ်သိးပတဲပှၤလါတ့ဧါ ပှၤသူဖံးဧါ ပှၤပလီၢ်မနုၤမတၤ တမ့ၢ်စ့ၢ်ကီးအမဲရကၤဆံး ပှၤ immigrant မ့ၢ်နီၤ, ပှၤ immigrant. အဃိန့ၣ်ဒီး Trump တဲဝဲဒၣ်လၢပှၤလၢအမ့ၢ်တရူးယၤဘၣ်န့ၣ် အဝဲသ့ၣ်တရူးန့ၣ် တမ့ၢ်ဒၣ်ပှၤအမဲရကၤဆံးဆံးဘၣ်နီၤ. ထဲဒၣ်လၢအမဲရကၤဆံးဆံးလီၤ အရူးယၤန့ၣ်မ့ၢ်နီၤ. တဲဝဲဒၣ်ကဲန့ၣ် အဃိန့ၣ် သုဝဲသုကဲအမဲရကၤဆံး အမဲရကၤတူာ်ယံၤတသ့ၣ်ညါဘၣ်နီၤ, ကွၢ်လၢသုကစၢ်လီၤ. ဒီးအဂၤတမံၤန့ၣ် အဝဲတဲလီၤဝဲဒၣ်လံ မုၢ်တနံၤဖဲလၢ အဝဲထီၣ်ဘၣ်လၢခံဆ့ၣ်နီၤ လၢဟံၣ်ဝါပူၤလံန့ၣ် တၢ်ဆီတလဲကအိၣ်ထီၣ်သတူၢ်ကလာ် အဆိကတၢၢ်န့ၣ်မနုၤလဲၣ်. သုကထံၣ်ဘၣ်ဝဲဒၣ် တၢ်ကနီကဲၤဝဲဒၣ်ပှၤ immigration သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်လၢသုတထံၣ်ဘူးနီတဘျီဘၣ်န့ၣ်လီၤ. တဲဝဲဒၣ်မ့ၢ်နီၤ တၢ်တခါန့ၣ် အဝဲသ့ၣ်ကဲဝဲဒၣ်နီၣ်ဂံၢ်တၢ ကနီကဲၤဝဲဒၣ်ပှၤလၢဟဲဝဲနုာ်သ့ၣ်တဖၣ်လၢခဲကဲလၢ Joe Biden ပၢဝဲဒၣ်ဆၢကတီၢ်ခဲအံၤ တၢ်မနုၤတၢ်မတၤသ့ၣ်တဖၣ်လၢ အဝဲကဲထီၣ်သးခဲကဲမ့ၢ်နီၤ အဝဲကနီကဲၤဝဲဒၣ်ခဲလၢာ်ခဲဆ့လီၤ. ဘျီန့ၣ် သးကတ့ထီၣ်ဝဲဒၣ်တီၤလၢကဒီၣ်တဲာ်ဝဲဒၣ် အဆၢသ့ၣ်တဖၣ်လၢ immigration ဟဲဝဲနုာ်လီၤမ့ၢ်နီၤ immigration ဟဲဝဲနုာ်သ့ၣ်တဖၣ်န့ၣ်လီၤ. ဒီးမ့ၢ်တၢ်လၢအဂ့ၤလီၤ. ဘၣ်မနုၤလဲၣ် We make America great again. We make America great again. တၢ်လၢနမ့ၢ်ဝဲဒၣ် America great again န့ၣ် တမ့ၢ်တၢ်လၢအကမၣ်ဘၣ် အဘၣ်လီၤ. အါစုအါဘျီ နလိၣ်လိၣ်အတလၢ နဖးဝဲအတလၢနာ်က့န့ၣ် ပမၤသကိးတၢ်နတမုာ်က့ဘၣ်. ဘၣ်မနုၤဃိလၢအဝဲဟး နမ့ၢ်လီၤသရၣ်နသးလဲၤလိာ်ဘျီဒုး အဝဲ ဒ်သိးယတဲန့ၣ် တၢ်ရးတလၢန့ၣ် ဖဲလၢ2017, 18, 19 ဖဲန့ၣ်န့ၣ် company လၢထံကီၢ်အဂၤဒီဒူၣ်ပတုာ်ဝဲဒၣ်တၢ်မၤသကိးစံးဘှီယဲဒီး အဝဲ Donald Trump ဖဲကၠိအဝဲန့ၣ်မ့ၢ်နီၤ. ခီဖျိသးလၢ အဝဲဆိကမိၣ်ထဲ America great တခါဒီး လဲၤဒီးပှၤဘၣ်ဒိဒီးမ့ၢ်ယါ အဃိဒီးအဝဲ ကဲထီၣ်သးကဲန့ၣ် အိၣ်စ့ၢ်ကီးမ့ၢ်နီၤ. အဝဲန့ၣ်န့ၣ် ဒီးဒ်လဲၣ်ဒ်လဲၣ်ဂ့ၤဒီး သုကရ့မတၤဂၤလဲၣ် သုရ့တ့ၢ်လံမတၤဂၤလဲၣ်ဒီး ရ့လီၤ. ဒ်သိးယတဲန့ၣ် ယဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ အဝဲဒၣ် သုကစၢ်တၢ်ဆၢတဲာ်န့ၣ် ဒိးန့ၢ်ဒၣ်လၢသု situation အဖီခိၣ်လီၤ. ကဲဒၣ်န့ၣ် အိၣ်ဒၣ်ယဟဲနီၤဝဲဒၣ်တၢ်ဂ့ၢ်တၢ်ကျိၤလီၤ. ကနၣ်အီၤမ့ၢ်ဘၣ်ဒီးကနၣ် ကနၣ်မ့ၢ်တဘၣ်ယမၤစၢၤတသ့ဘၣ်. ဒီးယတဲဒၣ်န့ၣ် ယအိၣ်ဒီး information လၢပှဲၤလီၤ. တမ့ၢ်လၢယအီၣ်သံးမူၤယဲဆ့ၣ်နီၤတဲဒၣ်တမ့ၢ်ဘၣ်. တမ့ၢ်လၢယလဲၤဟံးဝဲဒၣ် တၢ်ကစီၣ်လၢမံၤပူၤယီၤသဒ့ ယကဟဲစူၤထံပှၤညီဒီး ယကဟဲဒုးအ့ၣ်လီၤဝဲဒၣ်တမ့ၢ်စ့ၢ်ကီးဘၣ်. ယဟ့ၣ်နီၤဝဲဒၣ်တၢ်ဂ့ၢ်တၢ်ကျိၤ ကနၣ်အီၤဒီး ပဲာ်ထံနီၤဖးက့ၤအီၤ ဂ့ၤတုၤလဲၣ် တဂ့ၤတုၤလဲၣ် ဘၣ်တုၤလဲၣ် တဘၣ်တုၤလဲၣ်န့ၣ် အိၣ်က့ၤဒၣ်လၢသုကစၢ်စုပူၤလီၤမ့ၢ်နီၤ. ပှၤကိးဂၤဒဲးန့ၣ် အိၣ်ဒီးတၢ်ဂံၢ်စၢ်, ပှၤကိးဂၤဒဲးန့ၣ် အိၣ်ဒီးအဝ့ၢ်အတၢ်ကမၣ်တလၢတပှဲၤနီတဂၤဘၣ်. တၢ်ဂံၢ်ဆူၣ်အိၣ် တၢ်ဂံၢ်စၢ်အိၣ် ယၢ်ပၤယၢ်ပၤန့ၣ် ပဘၣ်အိၣ်ဝဲဒၣ်ဒီး flexible ပဘၣ်နၢ်ပၢၢ်ထွဲစ့ၢ်ကီးဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်လီၤ. စံးဘျုးပှၤကိးဂၤဒဲးလၢဒိကနၣ်တၢ်ကစီၣ်, ကနၣ်မ့ၢ်မုာ်ကနၣ်မုာ်, ကနၣ်မ့ၢ်တမုာ်တလိၣ်ကနၣ်ဘၣ်, ဟါလၢနၤလၢအံၤတၢ်ဘျုး.